ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဖိသ့ၣ်လံၤသ့ၣ်ဧၢ, တၢ်ဘျုးတၢ်ဖှိၣ်ဒိၣ်မး, ဒီးပသးခုဒိၣ်မး လၢပထံၣ်ဘၣ်လီၤကဒီးပသးဖဲအံၤ လၢအသီတဘျီ လၢပကဒုးနၢ်ဟူလီၤ ပပှၤကလုာ်သ့ၣ်တဖၣ်အဂ့ၢ်အကျိၤ ဒီးတနံၤညါအံၤန့ၣ် ယအိၣ်ဒီးတၢ်ကစီၣ်လၢသုးက့ယဲၢ်အဂီၢ်ဒီးသုးက့ဃုအဂီၢ်, ခီပညီ သုးက့ယဲၢ်ဒီးသုးက့ဃုခံက့ၤန့ၣ် အဝဲ ဆၢကတီၢ်ခဲအံၤန့ၣ် ပမ့ၢ်ကွၢ်ကဒါက့ၤလၢ ပယီၤမီၤစိရိၤတၢ်ထီၣ်ဒုးဒီး ဖးဆူၣ်ညါ တကပၤ, တၢ်တခါအံၤန့ၣ် ပအဲၣ်ဒိးက့ၤပၢၢ်ထံနီၤဖးလၢခံတပတီၢ် တၢတပတီၢ်ဟီန့ၣ် ဘၣ်ဃးဒီး ဆၢကတီၢ်ခဲအံၤစ့ၢ်ကီးလၢပပှၤကလုာ် သုးက့ယဲၢ် သိၣ်ဒူလၢဟ့ၣ်လီၤသးသ့ၣ်တဖၣ်အဂီၢ်ဒီး သးသမူဝဲ နထူလီၤမၢ်န့ၣ် နဃုဂ့ၤဘၣ်လီၤတၢ်လၢထူန့ၣ်, နတၢ်လုၢ်ဒိၣ်ပှ့ၤဒိၣ်မ့ၢ်လီၤမၢ်န့ၣ် နသးသမူမ့ၢ်တလီၤမၢ်ဘၣ်န့ၣ် နဃုကဒါက့ၤန့ၣ်လီၤ. ပှၤသးပှၢ်တဲဝဲဒၣ်န့ၣ် သးသမူန့ၣ် နလဲၤလူၤဃုအီၤဒ်န့ၣ်တန့ၢ်ဘၣ်. အဃိန့ၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်န့ၣ် နလူၤဃုအီၤန့ၣ်, သးသမူန့ၣ် နလူၤဃုအီၤတန့ၢ်ဘၣ်အဃိန့ၣ်ဒီး ပကွၢ်ကဒါက့ၤခဲခဲအံၤန့ၣ် သးသမူလုၢ်ဒိၣ်ပှ့ၤဒိၣ်ဒီးကလုၢ်ထီၣ်သးလၢပှၤကလုာ်အဂီၢ် ဒ်လဲၣ်ဂ့ၤဂ့ၤ ဒ်လၢဂီၤဂီၤဂ့ၤန့ၣ် လၢထံကီၢ်ဒီးကလုာ်အဂီၢ်န့ၣ် မ့ၢ်မၤထူရၤခဲလၢာ်လီၤ. အဃိန့ၣ်ဒီး ယအဲၣ်ဒိးတဲကဒါက့ၤလၢ ဘၣ်မနုၤအဃိလၢခဲခဲအံၤန့ၣ် သုးက့ယဲၢ်ဖိကဒဲကဒဲဘၣ်ထီဒါလိာ်သးဒီး သုးက့ယဲၢ်ဖိသ့ၣ်တဖၣ်န့ၣ် ဘၣ်ထီဒါဝဲဒၣ် KTLA လဲၣ်န့ၣ် တၢ်ဂ့ၢ်တၢ်ကျိၤ ဒီးပမ့ၢ်ဆိကမိၣ်ထီၣ် သုမ့ၢ်သ့ၣ်ညါဝဲဒၣ်ဘၣ်ဃးဒီး သုးက့ယဲၢ်တၢ်ဂ့ၢ်တၢ်ကျိၤန့ၣ် ပှၤလၢတအိၣ်ဘၣ်လၢသုးက့ယဲၢ်ပူၤဘၣ်ဒီး တသ့ၣ်ညါဘၣ်. နာ်က့န့ၣ် မ့မ့ၢ်လၢအဝဲန့ၣ်သုးက့ယဲၢ်န့ၣ် အဝဲန့ၣ်အိၣ်ဝဲဒၣ်လၢ ပတဲမးလဲၣ် အကီၢ်ဆၣ်သၢဘ့ၣ် ဒီးအကရူၢ်သ့ၣ်တဖၣ် ကီၢ်ဆၣ်သၢဘ့ၣ်ဒီးအကရူၢ်သ့ၣ်တဖၣ်တဘျုးဘ့ၣ် လၢအိၣ်လၢသုးက့ယဲၢ်အပူၤန့ၣ် လၢအပူၤကွံာ်လံၤလံၤလံ တမ့ၢ်ခဲအံၤဘၣ် လၢအပူၤကွံာ်လံၤလံၤန့ၣ် တၢ် သုကနၢ်ဟူဘၣ် 81 တိၤတစှၤ, 81 တိၤတစှၤန့ၣ် အဝဲန့ၣ် မ့ၢ်ဝဲတၢ်သိၣ်တၢ်သီလၢလီၤပျံၤကတၢၢ်လီၤ. ဒီးလၢသုးက့ယဲၢ်ပူၤန့ၣ် ကဒဲကဒဲတၢ်သူၣ်လီၤသးကွံဒ်သိး ဟီၣ်ခိၣ်ကပံာ် သူၣ်တမံသးတမံလိာ်သးဘၣ်, မၤသံလိာ်သးအိၣ် လၢတၢ်ထီၣ်ပှၢ်လီၤဖး လၢ ခီပညီ ဖိလံၤတၢ်ထီၣ်ပှၢ်လီၤဖး, နဖိယဖိအဲၣ်ဒိးထီၣ်ပှၢ်လီၤဖး, ဘၣ်ဆၣ်မိၢ်ပၢ်တဘၣ်သးဘၣ်ဒ်န့ၣ် လဲၤဆဲးတိလဲၤဆဲးခွဲးလၢခိၣ်နၢ်သ့ၣ်တဖၣ်ဘျီန့ၣ်ဒီး အဝဲန့ၣ် တၢ်နဲၣ်လီၤဘၣ်မၤသံကဒီး ပှၤသးဟ့ဝဲဒၣ်သုးက့ယဲၢ်န့ၣ် မ့ၢ်ဒၣ်ပှၤသုးက့ယဲၢ်ဖိလီၤ. ဒီးပှၤသးဟ့သုးက့ဃုဒီး မ့ၢ်ဒၣ်ပှၤသုးက့ဃုဖိလီၤ. မ့ၢ်ပှၤသးဟ့သုးက့နွံဒီး မ့ၢ်ဒၣ်သုးက့နွံဖိလီၤ. နဆိတၢ် ပမ့ၢ် ထံရူၢ်ကီၢ်သဲးတၢ်မၤလၢနမ့ၢ်ကွၢ်ကဒါက့ၤန့ၣ် ဖဲ 88, 1988 န့ၣ် အဝဲန့ၣ်မ့ၢ်ဝဲဒၣ် NLD လၢမ့ၢ်ဝဲဒၣ် အောင်ဆန်းစုကြည် သ့ၣ်တဖၣ်န့ၣ် အတၢ်ကရၢကရိန့ၣ် အိၣ်ထီၣ်သးဒီး ဟဲနုာ်လီၤဝဲဒၣ်ဆူပဝဲပှၤကညီတၢ်လီၢ်တၢ်ကျဲဒ်သိးမၤနၢၤပျီသ့ၣ်တဖၣ်န့ၣ် တၢ်လၢပယီၤကၠိဖိ ပမ့ၢ်ကွၢ်ကဒါက့ၤလၢ ပဒိၣ်သ့ၣ်တဖၣ်လၢအတဲတ့ၢ်ဝဲဒၣ်လၢလီၤပျံၤလၢကလဲၤလၢ ကသူၣ်ထီၣ်န့ၢ်ဝဲပဝဲပှၤကညီဖိသ့ၣ်တဖၣ်လၢကီၢ်စၢဖှိၣ်သ့ၣ်တဖၣ်အံၤန့ၣ် အိၣ်တဘျုးဂၤ သုမ့ၢ်ပာ်သူၣ်ပာ်သးခိၣ်နၢ်သ့ၣ်တဖၣ်န့ၣ်တဲဒၣ်န့ၣ် ပကသူၣ်ထီၣ်က့ၤဝဲဒၣ်ပကီၢ်စၢဖှိၣ်အဃိန့ၣ်ဒီး တၢ်ဂ့ၢ်ဝဲအံၤန့ၣ် မ့ၢ်ပပှၤကလုာ်ဒီတကလုာ်တနီၤန့ၣ် တသ့ၣ်ညါဝဲဘၣ်အဃိန့ၣ်ဒီး နကလဲၤလၢကီၢ်စၢဖှိၣ်န့ၣ် နပှၤကလုာ်လၢပှၤကညီတပာ်ပာ်ဃုာ်လၢပယီၤအိၣ်ပှဲၤဂၤလဲၣ်. ဒီးနပှၤကလုာ်လၢအိၣ်လၢကရင်ပြည်နယ်သ့ၣ်တဖၣ်န့ၣ် ကပာ်ဃုာ်လၢပယီၤန့ၣ်အိၣ်ပှဲၤဂၤလဲၣ်. န့ၣ်နပှၤကလုာ်လၢအတၢ်ဂီၤတအိၣ်ဘၣ် တၢ်ပာ်ပနီၣ်တအိၣ်နီတမံၤဘၣ်သ့ၣ်တဖၣ်န့ၣ် ပကလဲၤစၢဖှိၣ်ထီၣ်လၢမတၤတဂၤအိၣ်လဲၣ်. တုၤလၢနကဲထီၣ်စၢဖှိၣ်လၢပယီၤအိၣ်လီၤန့ၣ်ဒီး နပှၤကလုာ်သ့ၣ်တဖၣ်န့ၣ် ဘၣ်ဒိဝဲပယီၤတၢ်ဂီၤန့ၣ် အဝဲန့ၣ်ဒ်လီၤတံၢ်ဝဲသ့တမ့ၢ်ဧါ. အဃိန့ၣ်ဒီး တၢ်ဂ့ၢ်တခါအံၤအဖီခိၣ်န့ၣ် ကညီဖိသ့ၣ်တဖၣ်တနီၤန့ၣ် ပတဲအါလိာ်သးလၢတၢ်ဂ့ၢ်ဝဲအံၤအဃိန့ၣ် လၢပှၤသုးဖိသ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်နာ်က့နုာ်လီၤ တၢ်တဘၣ်ဘၣ်န့ၣ် ဘှါစဲလၢသုးက့ယဲၢ်ပူၤဒ်န့ၣ် ဒီးယထံၣ်လၢတၢ်ဂ့ၢ်ဝဲအံၤန့ၣ် တမ့ၢ်တၢ်ဂ့ၢ်ကီတၢ်ဂ့ၢ်ခဲလၢာ် အဝဲန့ၣ် ပမ့ၢ်ဘှီက့ၤသကိးက့ၤန့ၣ် တမ့ၢ်တၢ်ကီတၢ်ခဲဘၣ်တၢ်တခါအံၤ ခီဖျိလၢပဝဲသ့ၣ်တဖၣ်န့ၣ် ပတဟံးန့ၢ်တၢ်မၤလိလၢအပူၤကွံာ်သ့ၣ်တဖၣ်ဘၣ်. ပအဲၣ်ဒိးမၤတၢ်လၢအသီကွ့ၢ်ကွ့ၢ်, ပတအဲၣ်ဒိးမၤဂ့ၤထီၣ်က့ၤဘၣ် ပဟီၣ်ခိၣ်လီၢ်တခါအံၤ လီၤပှီၤဒၣ်ဝဲဟံၣ်တဖျၢၣ် ပတကနၣ်ဃုာ်လၢၤဘၣ်. ပဝဲပှၤကညီပလုၢ်ပလၢ်န့ၣ်ဒ်န့ၣ်လီၤ. သုကွၢ်လၢပှၤထိၣ်လီၤဃုာ်ထိၣ်လီၤသံၣ်န့ၣ် ဖဲဃုာ်ဝံၤဒီး ဃုာ်တဘ့ၣ်န့ၣ် ကဲထီၣ်က့ၤလၢဒူလီၢ် တမ့ၢ်လၢက့ၤမၤက့ၤတနံၣ်လီၢ်လီၢ်ဘၣ်. ဒ်သိးအဃိန့ၣ်ဒီး ပဝဲပှၤအိၣ်လၢကစၢၢ်ခိၣ်ဖိကျါသ့ၣ်တဖၣ်န့ၣ် ပမၤပအိၣ်မူဒ်န့ၣ်လီၤ. ပသူၣ်ထီၣ်ဒဲတဖျၢၣ် လၢတနံၣ်ဝံၤတနံၣ်ဝံၤလၢခံတဘျီတနံၣ်ကဒီး ပမၤကစၢ်န့ၣ်လီၤ ပအိၣ်မူဒ်န့ၣ်, တၢ်တခါအံၤန့ၣ် လၢဂ့ၢ်ခီၣ်ထံးလၢ အဝဲန့ၣ် ပှၤလၢအရဲၣ်ကျဲၤတၢ်သ့ၣ်တဖၣ်အံၤန့ၣ် လၢအခီၣ်ထံးန့ၣ် အဝဲန့ၣ်မ့ၢ်ဒၣ်ပယီၤမီၤစိရိၤလီၤ. မၢဝဲဒၣ်ပဝဲပှၤကညီဖိသ့ၣ်တဖၣ်အံၤန့ၣ် ဖီၣ်ဝဲဒၣ်လၢခိၣ်ဆီဒီး မၢဝဲဒၣ်ပဝဲပှၤကညီဖိသ့ၣ်တဖၣ်အံၤန့ၣ် ခီပညီလၢ အိၣ်ဝဲဒၣ်လၢကစၢၢ်ခံကလိကျါလၢတအိၣ်ဒီးတၢ်သ့ၣ်ညါနၢ်ပၢၢ်ဘၣ်အၢကပၤဝဲဒ်န့ၣ်လီၤ. အဃိန့ၣ်လၢသုးက့ယဲၢ်ပူၤန့ၣ် ပတဲလံဒီး တၢ်ဂ့ၢ်တၢ်ကျိၤလၢပကဘၣ်ဘှီဘၣ်က့ၤအီၤန့ၣ် အိၣ်တဘျုးမံၤခိၣ်နၢ်နာ်က့န့ၣ် အမၤတၢ်အဘၣ်အိၣ်လီၤ. သုးက့ယဲၢ်ပူၤန့ၣ် ဒီးအမၤတၢ်ကမၣ်အိၣ်လီၤ. ဒီးအဝဲသ့ၣ်တဖၣ်အီၤန့ၣ် သုးက့ယဲၢ်အီၤန့ၣ် ခီပညီလၢအဝဲသ့ၣ်တဖၣ်အတၢ်ပာ်သူၣ်ပာ်သး အတၢ်ဆိကမိၣ်သ့ၣ်တဖၣ်န့ၣ် ဟဲအါထီၣ် ဒီးအဝဲသ့ၣ်တဖၣ်န့ၣ် အတၢ်ပာ်သူၣ်ပာ်သးလၢ KTLA အဖီခိၣ်န့ၣ် အိၣ်ဒိၣ်ထီၣ်အါထီၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လိၤလိၤဘျၢဘျၢလၢ တတူၢ်လိာ်ဝဲဒၣ် KTLA လၢသုးက့ယဲၢ်ပူၤဘၣ်န့ၣ် အဝဲအံၤန့ၣ် လၢန့ၣ်လံၤလံၤန့ၣ် တၢ်ပာ်ဖျါထီၣ်တဘ့ၣ်ဝံၤအလီၢ်ခံန့ၣ် ပဝဲကညီဖိသ့ၣ်တဖၣ် ပကွၢ်ကဒါက့ၤလၢတဖုဒီးတဖုန့ၣ် အတၢ်ထံၣ်နာ်က့တဒ်သိးဘၣ်. ဘျီန့ၣ် တၢ်ထံၣ်တမ့ၢ်တဒ်သိးလီၤဘၣ်ဘျီ တၢ်ဆိကမိၣ်န့ၣ် ဟဲဂၤမံၤဂၤမံၤလီၤ တဲဂၤမံၤဂၤမံၤလီၤဘျီန့ၣ် အဝဲန့ၣ်န့ၣ် လၢသုးက့ယဲၢ်တၢ်ဂ့ၢ်တၢ်ကျိၤ ဒီးသုးက့ယဲၢ်တၢ်ဂ့ၢ်တၢ်ကျိၤန့ၣ် အခီပညီလၢပကဘၣ်ဘှီဘၣ်က့ၤ အိၣ်ခ့ ခိၣ်နၢ်သ့ၣ်တဖၣ်ဧၢ, ပဒၢးဒီးပကစၢ်လီၤလီၤပှီၤဒီး ပကဘၣ်ဘှီဘၣ်က့ၤဒီး ပမူပဒါလီၤဘှီဘၣ်က့ၤ ပဒၢးတဖျၢၣ်အံၤန့ၣ် ပတအဲၣ်ဒိးဘှီ ပကအဲၣ်ဒိးကၢၢ်သးမုၢ်ကပတဲန့ၣ် ပအဲၣ်ဒိးလဲၤအိၣ်ဒီးတၢ်လီၢ်လၢအဂၤတတီၤ, ဝံၤန့ၣ် ဒၢးလီၤပှီၤဝံၤလၢခံတနံၣ်တ့ထီၣ်ဒီးတၢ်လီၢ်လၢအဂၤတတီၤ, မၤဒီးသီဘျီလဲၤတ့ထီၣ်လၢအဂၤတတီၤ ကၢ်သိးပှၤဖဲးဃုာ်န့ၣ် ဘၣ်ဖဲးဝဲတနံၣ်တဘ့ၣ်တနံၣ်တဘ့ၣ်တနံၣ်တမ့ၢ်တခါလီၢ်လီၢ်ဘၣ်. ဒ်န့ၣ်အသိးနာ်က့ ပဝဲပှၤကညီဖိန့ၣ်ဒ်န့ၣ်လီၤ. နကွၢ်အံၤ လဲၤတရံးအသး လဲၤဝ့ၤလဲၤဝီၤ ဒီးန့ၣ် ပာ်ဒ့ၣ်ပာ်ကမၣ်တၢ် လၢသုးက့ယဲၢ်ပူၤန့ၣ် ပကွၢ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်လၢပှၤသးစၢ်ဖိဒီး မ့မ့ၢ်လၢအိၣ်ဝဲဒၣ်ဖျဲး 1995, 95 သ့ၣ်တဖၣ် အဝဲ 2000 သ့ၣ်တဖၣ်န့ၣ်ဒီး 2001, 2002, 2003 သ့ၣ်တဖၣ်န့ၣ် တုၤလၢ 2010 န့ၣ် ပပာ်လၢပှၤဖိသၣ်ဖိဒိၣ်ကၢ်လံၤသ့ၣ်တဖၣ် ပှၤလၢအိၣ်ဖျဲၣ်လီၤလၢအဝဲန့ၣ် 1080, 81, 82, 83, 84 တုၤလၢ 90 သ့ၣ်တဖၣ်န့ၣ်ဒီး မၤသးလၢ အတၢ်ထံၣ်အတၢ်နၢ်ပၢၢ်အတၢ်လဲၤခီဖျိလၢ တၢ်ပၢၢ်ဆၢပူၤဒီး နၢ်ပၢၢ်ဝဲဒၣ်လီၤတံၢ်လီၤဆဲးလီၤ. နၢ်ပၢၢ်ဝဲဒၣ်လီၤတံၢ်လီၤဆဲးလီၤ. ဘၣ်ဆၣ်လၢခဲခဲအံၤကၠိဒၣ်လဲာ်န့ၣ် လၢတသ့ၣ်ညါတနၢ်ပၢၢ်တၢ်ပၢၢ်ဆၢဒၣ်လဲာ်န့ၣ် ဘၣ်နၢ်ဟူဝဲဒၣ်ပယီၤမၤသံအပှၤကလုာ် အမိၢ်အပၢ်ကတဲယံာ်အီၤလီၤ. အဖံအဖုကတဲယံာ်အီၤလီၤ. တၢ်ကစီၣ်ကတဲယံာ်အီၤလီၤ. အဃိန့ၣ်န့ၣ် တၢ်လၢပကဘၣ်မၤဘၣ်က့ၤအီၤ တၢ်လၢပကဘၣ်ဘှီဘၣ်က့ၤအီၤန့ၣ် ပတၢ်ပာ်သူၣ်ပာ်သးလၢပတၢ်ပၢၢ်ဆၢပူၤန့ၣ် မ့ၢ်တၢ်မနုၤလဲၣ်ခဲအံၤ တနီၤန့ၣ်ကလဲၤလၢကီၢ်စၢဖှိၣ် တနီၤန့ၣ်ကလဲၤလၢနီၢ်ကစၢ်တၢ်ပၢလီၤသး, နကလဲၤလၢကီၢ်စၢဖှိၣ်ဒီးတၢ်ပၢလီၤသးခွဲးယာ်န့ၣ် ထံဖိကီၢ်ဖိအဘၣ်သးနၤအိၣ်ဆံးလဲၣ် တၢ်ပၢၢ်ဆၢဟီၣ်ကဝီၤပူၤန့ၣ်, ဒီးပဝဲပှၤကညီဖိလၢအိၣ်လၢပယီၤတၢ်ပၢဖီလာ်န့ၣ် အိၣ်ဒီဒူၣ်လီၤ. အါန့ၢ်ဒံးကညီဖိလၢအိၣ်လၢတၢ်ပၢၢ်ဆၢအကျါလီၤတံၢ်လီၤ. ပမ့ၢ်ပာ်ဖှိၣ်ပှၤကညီလၢတၢ်ပၢၢ်ဆၢခဲလၢာ်ခဲဆ့န့ၣ် သၢကကွဲၢ်တထီၣ်ဘးဘၣ် ပှၤကညီဖိလၢတၢ်ပၢၢ်ဆၢန့ၣ် နကအိၣ်ထဲန့ၣ်လီၤအဆူၣ်ကတၢၢ်, မ့မ့ၢ်လၢကညီဖိလၢအိၣ်လၢကီၢ်ပယီၤပူၤသ့ၣ်တဖၣ် နကအိၣ်လၢကကွဲၢ်တဘျုးကကွဲၢ်ဒ်န့ၣ်, အဃိန့ၣ်န့ၣ် ပှၤသ့ၣ်တဖၣ်န့ၣ်န့ၣ် ပမ့ၢ်လၢအပူၤကွံာ်တၢ်စံၣ်စိၤတဲစိၤတဲသုန့ၣ် သုမ့ၢ်ဖးန့ၣ် ပယီၤမၤအၢမၤသီဝဲဒၣ် ပှၤထံၣ်တၢ်စွ့ဖိသ့ၣ်တဖၣ်န့ၣ် သုနၢ်ဟူဘၣ်လီၤ. အၢအၢသီသီလီၤ. ကွၢ်ဟုၣ်ဝဲဒၣ်တုၤလၢမုၢ်မဆါတနံၤညါလီၤ. အဃိန့ၣ်ဒီး လၢခဲခဲအံၤနာ်က့န့ၣ် သုးက့ယဲၢ်, တၢ်လၢသုးက့ယဲၢ်တက့ၢ်န့ၣ် ပှၤတဲယၤလဲၣ်, အဝဲန့ၣ်မတၤလဲၣ် ပှၤလၢ တတူၢ်လိာ်ဝဲဒၣ် KTLA ဒ်သိးပတဲမုၢ်ကၢခိၣ်နၢ်သ့ၣ်တဖၣ်တၢ်ပာ်သူၣ်ပာ်သးန့ၣ် တဲဝဲလၢ KTLA န့ၣ် အထီဒါတၢ်မနုၤတၢ်မတၤ KTLA မၤသံပယီၤမၤသံမနၤ, ကဲမ့ၢ်ကဲန့ၣ်လၢအဒီပုၢ်ဝဲၢ် BGF, DKBA သ့ၣ်တဖၣ်ဒီး BGF လၢဘိးဘံၣ်သ့ၣ်တဖၣ်န့ၣ်မး လၢအဝဲန့ၣ်သုးခိၣ်မနုၤလဲၣ် စ့ဝဲလၢမနုၤလဲၣ် 1946 သုးခိၣ်တ့ဝဲလၢတဖၣ်န့ၣ် အဝဲသ့ၣ်တဖၣ်န့ၣ် ဟဲက့ၤမၤအၢမၤသီပှၤကလုာ် ဟဲက့ၤဆှၢပှၤကလုာ် ဟဲက့ၤဆှၢန့ၢ်ဝဲဒၣ်ပယီၤတၢ်မဲာ်ချံသ့ၣ်တဖၣ် ဆှၢနုာ်လီၤဝဲဒၣ်ပယီၤသ့ၣ်တဖၣ်အထီဘိတဘိယူၢ်ဃီ, ဘၣ်မနုၤဃိလၢ KNU တတဲဝဲသ့ၣ်လီၤ. ဘၣ်မနုၤဃိလၢ KNU တလဲၤခးဝဲသ့ၣ်တုၤလီၤတီၤလီၤလီၤ တမ့ၢ်ဧါ, ခးဝဲတဘူၣ်က့ဘၣ် မ့ၢ်ကန့ၣ်ဟီန့ၣ်, အဃိန့ၣ် အဝဲသ့ၣ်တၢ်ခွဲးဆါလီၤသးန့ၣ် အိၣ်ဝဲလၢန့ၣ်အဃိန့ၣ်ဒီး တၢ်လၢပှၤသးဟ့သုးက့ယဲၢ်န့ၣ် မ့ၢ်ဒၣ်ပှၤသုးက့ယဲၢ်ဖိလီၤ ယအဲၣ်ဒိးတဲန့ၣ်, ပှၤသုးက့လွံၢ်ဖိတတဲသုးက့ယဲၢ်အဂ့ၢ်ဘၣ်, အလၢကဲဆိးဘၣ် တနၢ်ပၢၢ်ဝဲဘၣ် ပှၤသုးက့ဃုဖိန့ၣ် တတဲဝဲဒၣ်သုးက့လွံၢ်အဂ့ၢ်အါဘၣ်, ပှၤသုးက့နွံဖိန့ၣ် တတဲအဝဲန့ၣ် အလၢကဲဆိးဘၣ်, ပှၤလၢမ့ၢ်တဃုသ့ၣ်ညါဘၣ် ပှၤလၢမ့ၢ်တနၢ်ပၢၢ်ဘၣ်သ့ၣ်တဖၣ်န့ၣ် ဒ်လၢအဂီၢ်ဒီး အဝဲန့ၣ်ခီပညီ ကတဲဝဲပှၤတဂၤအံၤန့ၣ် ဟးတဲနၢ်စ့ၢ် ဟးတဲနၢ်ကၠိတၢ်ဒ်န့ၣ်, အဃိန့ၣ် ထီဘိန့ၣ် ပတဲလံ တၢ်လၢသုးခိၣ်ကျၢၢ်နၢၤဒါန့ၣ် ပတဲလံ, အဝဲမ့ၢ်ဝဲဒၣ်ပှၤသုးက့ယဲၢ်ဖိလီၤ. အဝဲအပၢ်န့ၣ်မ့ၢ်ဝဲဒၣ်ပှၤထံမူခံဖိလီၤ, ပှၤသုးက့ယဲၢ်ဖိကဲးကဲးလီၤ. ဒီးအဝဲအမိၢ်န့ၣ်မ့ၢ်ဒၣ်ပှၤသုးက့နွံဖိဧါ, ကွၢ်လိာ်သးမဲာ်, ဟံၣ်လီၢ်ခံဒီးဟံၣ်မဲာ်ညါန့ၣ်ဒ်သိးသိးလီၤ ခီပညီ, သုးက့ခံဘ့ၣ်န့ၣ် လၢညါကၢၤစိၤန့ၣ် ဘၣ်သုးက့မးတအိၣ်ဘၣ်, ပမ့ၢ်တဲတၢ်ကတိၤန့ၣ် တဘ့ၣ်ဃီပြးလီၤ သုးက့နွံခဲလၢာ်သ့ တၢ်ဒူၣ်န့ၣ်. အဃိန့ၣ်ဒီး ခိၣ်နၢ်လၢအဖိအလံၤ နကနၣ်ကွၢ် သုးခိၣ်ကျၢၢ်ဘိမၠး စးထီၣ်ပၢကဒါက့ၤတၢ်ပၢၢ်ဆၢန့ၣ် တုၤလီၤလၢအသံတစုန့ၣ် တၢ်အိၣ်သးသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် မ့ၢ်ကနံၣ်မ့ၢ်ကနၣ်နာ်က့ တၢ်သဘံၣ်သဘုၣ်လၢကညီဖိကဒဲကဒဲ ကအိၣ်ထီၣ်ခံဖုသၢဖုလွံၢ်ဖုယဲၢ်ဖုန့ၣ် တအိၣ်ထီၣ်ဘၣ်. သုက့ၤကွၢ်ကဒါက့ၤ ဟံးန့ၢ်က့ၤတၢ်မၤလိလၢ 1994 95 လၢတၢ် ပပှၤကလုာ်ကဒဲကဒဲတၢ်ဖ့ၣ်ဆၢ ဒီးပပှၤကလုာ်ကဒဲကဒဲတၢ်ထံၣ်တဒ်သိးဘၣ်အဃိန့ၣ်န့ၣ် ကဲထီၣ်လိၣ်ထီၣ်လၢခံကတၢၢ် ကဲထီၣ်က့ၤဝဲလၢပယီၤတၢ်ကမၣ် ကဲထီၣ်က့ၤလၢသီခါတၢ်ကမၣ်န့ၣ် လၢအဝဲသ့ၣ်တၢ်ကမၣ်ဟီတထံၣ်လိာ်သးဘၣ် ခိၣ်နၢ်သ့ၣ်တဖၣ်န့ၣ် လၢန့ၣ်လံာ်တၢ်ဟ့ၣ်ပလီၢ်ပှၤလံ ပကဘၣ်ဘှီလီၤက့ၤပတၢ်အိၣ်မူ ပကဘၣ်ဘှီလီၤက့ၤပသုးက့ပဝး ယွၤဆှၢလီၤကလူး ယွၤဆှၢလီၤဝံ လၢကဟဲတဲသုးခိၣ်ကျၢၢ်ဘိမၠး တန့ၢ်ဘၣ်နၤ တန့ၢ်ဘၣ်. တၢ်ဆီၣ်လီၤသးတအိၣ်ဘၣ် တၢ်ဘှီက့ၤတအိၣ်ဘၣ်ဒံးဧါ. ဘၣ်ဆၣ်သနာ်က့ လဲၤတဆီတဆီဒီး သုးခိၣ်ကျၢၢ်ဘိမၠး ကပူၤကွံာ်ဒီး ထီၣ်လၢအသီတဂၤတဂၤဒီး ဘှီက့ၤသ့တၢ်တခါ ပကဘၣ်ဘှီက့ၤ ပတၢ်ပာ်သူၣ်ပာ်သး ပသုးက့ပဝး ပပှၤကလုာ်ကဒဲ ပဘၣ်ဘှီက့ၤ ပတၢ်ပာ်သူၣ်ပာ်သးမ့ၢ်တကဆှီဘၣ်န့ၣ် ပဝဲပှၤကညီဖိသ့ၣ်တဖၣ် ပတၢ်အိၣ်မူနာ်က့တကဆှီဘၣ်. ပလုၢ်နာ်က့ထံန့ၣ် ပကဆှီလၢဘ့ၣ်ခိၣ်လီၤ. လၢဘ့ၣ်လးလၢသူၣ်လၢသးန့ၣ် တကဆှီနီတဘျီဘၣ်. နကွၢ် တုၤလၢ ပဝဲကညီဖိသ့ၣ်တဖၣ်အံၤန့ၣ် မ့မ့ၢ်လၢကလုာ်ဂၤအံၤ ဒ်သိးလၢ ပှၤလၢပပှၤကလုာ်လၢကဂဲၤလိာ်တၢ်လၢကလုာ်ဂၤ ဒီတကလုာ်သ့ၣ်တဖၣ်အဂီၢ်ဒီး ပှၤသ့ၣ်တဖၣ်န့ၣ် ကဘၣ်ဂဲၤဝဲဒီကလုာ်အဂီၢ်လီၤ. ကဂဲၤဝဲလၢပပှၤကညီအဂီၢ်တသ့ဘၣ်. အဃိန့ၣ် လၢပပှၤကလုာ်အကျါတၢ်မၤန့ၣ် တဘၣ်ယိၣ်နီတခါဘၣ်. မၤဝဲတန့ၢ်ဘၣ်န့ၣ်ဟ့ၣ်အီၤနာ်က့န့ၣ် အဝဲမ့ၢ်မၤဘျီန့ၣ် ဘၣ်ကွၢ်တၢ်လၢကလုာ်အဂီၢ် ပပှၤကလုာ်အဂၤအဂီၢ် လၢအပှၤကလုာ်အဂီၢ်န့ၣ် တလိၣ်လၢၤဘၣ် လိၣ်က့ၤလၢပှၤဂၤကလုာ်အဂီၢ်အဃိန့ၣ် ပတလိၣ်ဘၣ်ခိၣ်နၢ်ဒ်န့ၣ်ဘၣ်မး. ခိၣ်နၢ်ဒ်န့ၣ်သ့ၣ်တဖၣ်န့ၣ် ကကတိၤတၢ်လၢထံကီၢ်ဘီမုၢ်ဒီး ကဂဲၤဆၢထၢၣ်ကတိၤတၢ်လၢပဂီၢ်ဒီသဒၢပှၤလၢ ကဲသဒၢမုၢ်တဘ့ၣ် လၢပပှၤကလုာ်ကဒဲကဒဲခဲခဲတၢ်ကဲထီၣ်သးအံၤ နကွၢ်တၢ်အ့ၣ်လိာ်ဆိးက့လိာ်ကဲထီၣ်န့ၣ် KNU ခိၣ်နၢ်သ့ၣ်တဖၣ်န့ၣ်န့ၣ် လၢလီၢ်ခၢၣ်သးန့ၣ် အဝဲသ့ၣ်တဖၣ်န့ၣ် ပာ်မၤသး ခီပညီလၢအဝဲသ့ၣ်တဖၣ်န့ၣ် တဲဝံၤဒီးဝံၤလီၤ. ခီပညီကွဲးလၢစုန့ၣ် မတဂၤမးတဘၣ်ဖျဲးလၢခီၣ်ဒ့ဘၣ်. ငါပြောသလိုလုပ် ထံဂီၢ်န့ၣ်ဝံၤလီၤ. ထုးကွံာ် ပှၤထုးကွံာ်ဝဲဒၣ်သုးခိၣ်ကျၢၢ်နၢၤဒါန့ၣ် ပသ့ၣ်ညါခဲလၢာ်ခဲဆ့သ့ သုသ့ၣ်ညါသ့ တမ့ၢ်အနံၣ်လၢကထိဒံးဒီး သၢနံၣ်လွံၢ်နံၣ်ဖိအံၤလီၤန့ၣ် တၢ်ဘၣ်ဂံာ်ဂူာ်သ့ၣ်တဖၣ်အံၤန့ၣ် အံၤပတဲဒၣ်လၢသုးခိၣ်ကျၢၢ်နၢၤဒါအဂီၢ် ပှၤကညီတနီၤဆိကမိၣ်ဝဲပှၤတဂၤကဲဝဲဒၣ် အဝဲန့ၣ် KTLA အပှၤ ဆိကမိၣ်ဝဲဒ်န့ၣ် တဘျီတခီၣ်န့ၣ် ပမ့ၢ်တဲဒၣ်လၢ KTLA ခီပညီ ပမ့ၢ်တဲဘၣ် KTLA သ့ၣ်တဖၣ်အီၤဒီး KTLA ဆိကမိၣ်ဝဲ ပဝဲန့ၣ် ပအိၣ်လၢ KNU အနာ်က့အဝဲသ့ၣ်တၢ်ဆိကမိၣ်ကွၢ်လၢကတဲပှၤန့ၣ် နအိၣ်လၢ KNU နအိၣ်လၢ KTLA တၢ်ပကဲပှၤကညီဖိဒ်သိးသိးလီၤ. အဃိန့ၣ်ဒီး ပကဲသုးက့ယဲၢ်တဘ့ၣ်ဃီန့ၣ် သုးက့ယဲၢ်တၢ်ဘၣ်ဂံာ်ဂူာ်ဒ်သိးပတဲမုၢ်ကၢန့ၣ် တမ့ၢ်လၢအိၣ်ထီၣ်ခဲခဲဘၣ် လၢပူၤကွံာ်လံၤလံၤ တၢ်ဘၣ်ဂံာ်ဂူာ် လၢဟဲလီၤစၢၤလီၤသွဲၣ်သ့ၣ်တဖၣ်န့ၣ်လီၤ. တၢ်ဒိၣ်စိဒိၣ်ကမီၤနာ်က့န့ၣ် အဟဲလီၤစၢၤလီၤသွဲၣ်လီၤ သုးက့ယဲၢ်ပူၤန့ၣ် တမ့ၢ်လၢပှၤတဲနၢ်စိၤတၢ်ဘၣ် ပှၤတဲဒၣ်န့ၣ် အဘၣ်အိၣ်ဒီးဒူၣ်လီၤ ခီဖျိလၢတူၢ်ဘၣ်တၢ် အိၣ်လၢသုးက့ယဲၢ်ပူၤလၢပူၤကွံာ်အနံၣ် 50 န့ၣ် တဲဒၣ်တပၢဘၣ်. ပဘၣ်က့ၤကွၢ်ကဒါက့ၤတၢ်သ့ၣ်တဖၣ်အံၤခဲလၢာ်ခဲဆ့ဒံးဧါ. ပှၤလၢတဲဒၣ် ပှၤလၢဟ့ၣ်ကူၣ်ဒၣ် ပှၤလၢဆိကမိၣ်ဒၣ်န့ၣ် ပှၤမ့ၢ်ဒၣ်ပှၤလဲၤခီဖျိတ့ၢ်လံဝဲဒၣ် တၢ်ပၢၢ်ဆၢဒီးအိၣ်တ့ၢ်လၢသုးက့တဘ့ၣ်န့ၣ်အပူၤလီၤ. ဒီးတဘျီတခီၣ်လၢတၢ်ကတိၤလၢကဲထီၣ်သးသ့ၣ်တဖၣ်န့ၣ် မ့ၢ်တၢ်ကတိၤလၢအပူၤကွံာ် အနံၣ် 30 ဧါ အနံၣ် 40 ဧါ ခိၣ်နၢ်တဂၤအံၤန့ၣ် တၢ်သူၣ်တမံအီၤသးတမံအီၤဘၣ်ဒီး အိၣ်မူတဘှီစ့ၢ်ကီးတၢ်အိၣ်မူဘၣ် လဲၤဝဲတလီၢ်လီၢ်ဒ်အဃိန့ၣ် တၢ်ကတိၤလၢအလီၢ်လံၤမ့ၢ်ဂ့ၤ အသီမ့ၢ်ဂ့ၤန့ၣ် မ့ၢ်တၢ်တခါဃီလီၤ. အဝဲန့ၣ်မ့ၢ်တၢ်တခါလၢပကြၢးဃုသ့ၣ်ညါ နမ့ၢ်ကဲပီၢ်ရီန့ၣ် နကဘၣ်ဃုသ့ၣ်ညါတၢ်လီၤတံၢ်လီၤဆဲး ဆၢတဲာ်တၢ်တသ့ဘၣ်. နပှၤတၢ်ကမၣ်မ့ၢ်အိၣ်ဒီး နပှၤတၢ်ကမၣ်လီၤဝဲန့ၣ် အဝဲန့ၣ် လၢပှၤဂၤတၢ်ကမၣ်မ့ၢ်အိၣ်ဒီး နဲအီၤဒ်နနၢၤဝဲန့ၣ် ခီပညီပီၢ်ရီတဂၤဒ်န့ၢ်ဘၣ်ဝဲက့အါတစဲးဖိဒ်န့ၣ် အဃိန့ၣ်ဒီး တၢ်သူၣ်ဟ့သးဟ့လိာ်သးဒီး ဒ်သိးယတဲမုၢ်ကၢန့ၣ် ပက့ၤဒါက့ၤလၢမုၢ်ကၢလၢ DKBA တကဲထီၣ်ဒံးဧါ. တၢ်လၢ DKBA ကဲထီၣ်န့ၣ် ခီဖျိလၢခိၣ်နၢ်သ့ၣ်တဖၣ်န့ၣ် အတၢ်ပာ်သူၣ်ပာ်သး ပသ့ၣ်ညါလံတက့ၢ်လီၤ. ခိၣ်နၢ်သ့ၣ်တဖၣ်န့ၣ် အတၢ်သူၣ်လီၤသးကွံ ပသ့ၣ်ညါ ခိၣ်နၢ်သ့ၣ်တဖၣ်န့ၣ် အတၢ်ပၢတၢ်ဆှၢ တၢ်ဒိၣ်စိဒိၣ်ကမီၤ တၢ်အီၣ်ကဘျံးကဘျၣ် ပသ့ၣ်ညါ ဒီးလၢတၢ်ဂ့ၢ်သ့ၣ်တဖၣ်အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် တဘှီက့ၤဘၣ်, တဆီလီၤအသးဘၣ်, တအိၣ်မူအကျဲလၢအလိၤဘၣ်အဃိန့ၣ်ဒီး လဲၤရူရူဘျီန့ၣ် သ့ၣ်ဖး, သ့ၣ်ဖးဘျီန့ၣ် လၢတၢ်ဂ့ၢ်ဝဲန့ၣ် ပယီၤမီၤစိရိၤသ့ၣ်ညါဝဲသ့ၣ်တၢ် လၢနပှၤကလုာ်ကျါအိၣ်ဒီးပယီၤတၢ်မဲာ်ချံလံဒီး သ့ၣ်ညါတဘျီဃီလၢ KNU ဒီး လၢခိၣ်နၢ်ကျါလၢတၢ်ဘၣ်ဂံာ်ဂူာ်ဒ်အိၣ်ဒ်အံၤဒ်အံၤနၤ, ပမ့ၢ်နုာ်လီၤလၢစု နုာ်လီၤလၢခီၣ် နုာ်လီၤလၢတၢ်ဂဲၤလိာ်တခါခါဒီး ပကဒိးန့ၢ်ဘၣ်တၢ်အဆၢတခါခါန့ၣ် ပယီၤန့ၣ်ထီဘိန့ၣ် ဃုတရံးဝဲဒၣ် အဒုၣ်အဒါတၢ်ကူၣ်တရံးထီဘိလီၤ. ပဝဲပှၤကညီန့ၣ် ပနာ်ညီတၢ်, သုတလိၣ်တဲဘၣ်တၢ်နွံမံၤလၢတၢ်ဒုးန့ၣ် ပယီၤယူၢ်ထီၣ်နီၣ်တယၢ်ဝါန့ၣ် သူၣ်ဂ့ၤသးဝါတဘၢဘၢ ပှၤလၢသူၣ်ဂ့ၤသးဝါန့ၣ် တဘၣ်မၤတၢ်ပၢၢ်ဆၢဘၣ် ကၢ်သိးဝဲပှၤဒ်တလိၤလီၤ. ဒီပုၢ်ဝဲၢ်နာ်က့န့ၣ် ဒီပုၢ်ဝဲၢ်လီၤ. တၢ်သိၣ်တၢ်သီလၢဒီပုၢ်ဝဲၢ်ဒီးတၢ်တဲထီဘိလီၤ. ထံဖိကီၢ်ဖိလီၤ. ထံဖိကီၢ်ဖိနာ်က့န့ၣ် တၢ်သိၣ်တၢ်သီတဒီပုၢ်ဝဲၢ် တဒီဖိ မိၢ်ထီဘိပၢ် ခီပညီတဟံၣ်ဖိဃီဖိတသးတပှၢ် တၢ်သိၣ်တၢ်သီန့ၣ် နမၤကမၣ်နတူၢ် ယမၤကမၣ်ယတူၢ်လီၤ. ဒ်န့ၣ် လဲၤတူၢ်လိာ်သးဂီၢ်တန့ၢ်ဘၣ်. အဃိန့ၣ် နဆိကမိၣ်ကွၢ်နီၤ တၢ်ပာ်ဒ့ၣ်ပာ်ကမၣ်ဝဲဒၣ် လၢတၢ်ပာ်ဒ့ၣ်ပာ်ကမၣ်လိာ်သးအဃိန့ၣ်န့ၣ် ကညီဖိန့ၣ်လီၤဖး ဒုၣ်ဒါသ့ၣ်ညါဝဲဒၣ်တဘျီဃီဘျီန့ၣ် နုာ်လီၤတဘျီဃီလီၤညါ လၢတၢ်ဘူၣ်တၢ်ဘါတကပၤ ပသ့ၣ်ညါသုကယီကယီ ခိၣ်နၢ်သ့ၣ်တဖၣ်န့ၣ် လဲၤပူၤကွံာ်သံ သံဃုာ်ဒီးတၢ်သးဟ့ အဝဲသ့ၣ်တဖၣ်သံနာ်က့န့ၣ် တၢ်သးဟ့အိၣ်ဘျီနက့ၤကတုၤဒံးဧါ. တဲဝဲဒၣ်နမ့ၢ်ဆှၢဃာ်ပှၤတၢ်ကမၣ်လၢဟီၣ်ခိၣ်န့ၣ် တဲဝဲဒၣ် လၢမူခိၣ်တၢ်ကဆှၢဃာ်တၢ်ကမၣ်န့ၣ် နက့ၤတန့ၢ်ဘၣ်. ပဝဲပှၤကညီဖိန့ၣ် ပတဲလၢပသံန့ၣ် ပကတုၤလၢမူခိၣ်လီၤ. ပၤရဒံစူၤန့ၣ် မ့ၢ်မတဂၤတုၤတတုၤ တဲလၢမူခိၣ်တဂ့ၤ. ပၤရဒံစူၤန့ၣ် မ့ၢ်ဘၣ်ယၤယတုၤတတုၤသ့ၣ်ညါဘၣ်. ပှၤကွၢ်ဒ်ကဘၣ်တုၤဖဲန့ၣ် ပၤရဒံစူၤန့ၣ် တၢ်ကစၢ်ခရံာ်တဲဝဲဝံၤလံ ခဲမုၢ်ဆါန့ၣ် အိၣ်ဒီးယၤလၢပၤရဒံစူၤ အဝဲတတဲဝဲလၢ ခဲမုၢ်ဆါန့ၣ် အိၣ်ဒီးယၤလၢမူခိၣ်ဘီမုၢ်တတဲဝဲဒံးဘၣ်. အဃိန့ၣ်န့ၣ် အိၣ်လၢပၤရဒံစူၤပူၤဒံးလီၤ ဒီဒူၣ်အထွဲလီၤ. ကနုာ်လီၤဘၣ်ဝဲသကိးသၢ မ့မ့ၢ်လၢလံာ်စီဆှံတဲဝဲဒၣ် လၢမုၢ်နံၤခံကတၢၢ်န့ၣ် ပှၤသံမ့ၢ်ဂ့ၤ ပှၤမူမ့ၢ်ဂ့ၤန့ၣ် ကကဆၢထၢၣ်တပူၤဃီတဲဝဲဒၣ်. အဃိန့ၣ်ဒီး ပှၤလၢအိၣ်လၢပၤရဒံစူၤပူၤသ့ၣ်တဖၣ်န့ၣ် ကမူထီၣ်က့ၤလီၤဘျီန့ၣ် အိၣ်ဒီးအဃံအကွဲဒူၣ်န့ၣ် ကဟဲက့ၤပှဲၤထီၣ်ကဒါက့ၤ ကမူထီၣ်တပူၤဃီလီၤဝဲန့ၣ်. ပှၤလၢဘၣ်ဃးလၢသူၣ်လၢသးဒီးကက့ၤထီၣ်ဝဲဒၣ်န့ၣ် နကဲထးနါ နကဲထးဒီး ခီပညီ ထးနါတလိၣ်မ့ၢ်ဟဲယူၤလီၤသီန့ၣ်ဒီး ထးဖိအိၣ်လၢမဲာ်လး အိၣ်လၢမနုၤဒ်လဲၣ် နကဘၣ်က့ၤထီၣ်ကဲဘူးဒီး ထးနါလီၤ. ဒ်န့ၣ် နမ့ၢ်ကဲပှၤခရံာ်ဖိဒီး နဘၣ်ဃးဒီးယွၤလီၤ. အဃိန့ၣ်ဒီး ပဝဲပှၤကညီဖိသ့ၣ်တဖၣ်န့ၣ် အါတက့ၢ်ပှၤခရံာ်ဖိဒီးအံၤ လီၤမုၢ်လီၤပှီၢ်တဲလိာ်သး အ့ၣ်လိာ်သးဘျီန့ၣ် လၢခံကတၢၢ်လဲၤတဲက့ၤလၢမတဂၤတၢ်ကမၣ် လၢမတဂၤတၢ်ကမၣ် အဝဲသ့ၣ်တၢ်ကမၣ်န့ၣ် တဘှီလီၤက့ၤဘၣ် ခိၣ်နၢ်သ့ၣ်တဖၣ်န့ၣ် တၢ်လၢတၢ်ဂ့ၢ်ဝဲန့ၣ်အဃိန့ၣ် ခီဖျိလၢတၢ်ပာ်ဒိၣ်လိာ်သးအဃိန့ၣ်န့ၣ် ဆၢဖိထီၣ်ကန့ၢ်ဧါ. တန့ၢ်, နကလဲၤလၢနပှၤကလုာ်ဒီတကလုာ် နကပၢနပှၤကလုာ် နတဲပှၤကလုာ်အိၣ် 13 ကကွဲၢ် 15 ကကွဲၢ်ညါဒီး နပၢပှၤကလုာ် ထဲခံဖုသၢဖုတဂၤ တစိၤတစိၤတစိၤယါန့ၣ် တၢ်ဃူတၢ်ဖိးတအိၣ်ဘၣ် အ့ၣ်လိာ်သးတိၢ်လိာ်သး ဖံးစ့မးတသ့ဘၣ်န့ၣ် နကလဲၤပၢပှၤကလုာ်လၢ 15 ကကွဲၢ်န့ၣ် သုအိၣ်ကတီၤသးလံဧါ. တၢ်သံကွၢ်အိၣ်ထီၣ်က့ၤလီၤဝဲ သုကပၢပှၤကလုာ် 13 ကကွဲၢ် မ့ၢ်သုကပၢပှၤကလုာ် 10 အဝဲန့ၣ် ခီပညီ အဝဲန့ၣ် 13000 လဲၣ်. အံၤသုးက့တဘ့ၣ်ဒီးတဘ့ၣ်န့ၣ် ဃုထၢဒီးခိၣ်နၢ်သ့ၣ်တဖၣ်န့ၣ် အိၣ်လၢအဆံလီၤ. လၢကထိကလးတအိၣ်လၢၤဘၣ်. အဃိန့ၣ် မ့ၢ်တၢ်လၢအလီၤပျံၤလံတၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤဘၣ်ယိၣ်လၢပပှၤကလုာ်တၢ်လဲၤဆူမဲာ်ညါ သုးက့ယဲၢ်ဒီး တဲလိာ်သး အ့ၣ်လိာ်သးလၢန့ၣ် ပယီၤဟဲထီၣ်ရုၢ်ရုၢ် ပယီၤခးဒုးသံရုၢ်ရုၢ်ဒီး မၤသကိးမး, ဟ့ၣ်သကိးလိာ်သးကျဲမး, သုဝဲသုလဲၤခီပ့ၤလၢပပှၤကညီဖိန့ၣ် အဝဲန့ၣ်ဖီတၢ်စုတခိၣ်န့ၣ် ဟဲမဲထီၣ်လၢဖီထီၣ်လၢသုလဲၤ ဖီထီၣ်ဒီး ပကကွၢ်ဖီတၢ်ဃံတၢ်လၤ တမ့ၢ်သုဝဲ လၢကဘိထီၣ်န့ၣ် သုလဲၤမိၣ်သးတံာ်တဲာ်ဝံၤခဲလၢာ်ဒီး တၢ်ဃံတၢ်လၤသုတလီၤကီဘၣ် ဖီတၢ်စုနၢထီၣ်တမုာ်ဘၣ်တံာ်တဲာ်ဝံၤခဲလၢာ်. အဃိန့ၣ် အဝဲန့ၣ်တဘၣ်ဘၣ်, တဂ့ၤဘၣ်မး. ပဘၣ်မၤသကိးတၢ်ပပှၤကလုာ်န့ၣ် ပဘၣ်ဘှီလိာ်သကိးပသကဲးပဝး, တဲလိာ်သး ဒ်သိးခဲခိၣ်နၢ်မ့ၢ်တဲလိာ်သးမး, မ့ၢ်ဒိကနၣ်လိာ်သးကလုၢ်န့ၣ် ဒီပုၢ်ဝဲၢ်, မ့ၢ်ဒိကနၣ်လိာ်သးကလုၢ်န့ၣ် လၢတၢ်ပၢၢ်ဆၢစးလီၤန့ၣ် တလိၣ်လၢအါနံၣ်ဘၣ် 3 နံၣ် 4 နံၣ်န့ၣ် ဃူဖိးန့ၣ် ပပှၤကလုာ်န့ၣ် ပၢဘၣ်လံ. ကီၢ်ပယီၤဒီတဘ့ၣ်န့ၣ် ပၢဘၣ်ထီၣ်တၢ်အါတက့ၢ်ပှၤကညီပဒိၣ်ပပှၢ်ခိၣ်နၢ်န့ၣ် အါတက့ၢ်န့ၣ် အိၣ်လၢဘျီၣ်ဒိၣ်ပူၤလီၤ. ကီၢ်ခိၣ်စီၤဘးအူကၠံဧါ, အဝဲန့ၣ် အဝဲန့ၣ် နလဲၤကိးဝဲ စဲခ့ဧါ သုးခိၣ်ကျၢၢ်ဒူၣ်န့ၣ် အိၣ်ဒီဒူၣ်လီၤ. စီၤစးဖိသ့ဧါ အိၣ်လၢ အဝဲန့ၣ် ဘျီၣ်ဒိၣ်ပူၤခဲလၢာ်လီၤ မၤသကိးတၢ်န့ၣ် ပှၤကညီဖိနီၣ်ဂံၢ်နီၣ်ဒွးအါ. ဘၣ်ဆၣ်သနာ်က့ ဒ်သိးပတဲမုၢ်ကၢန့ၣ် ခီဖျိလၢပညီ ပညီန့ၣ် ပဝဲပှၤကညီဖိကဒဲကဒဲအီၤန့ၣ် လၢညါကၢၤန့ၣ် အဲၣ်လိာ်သးကွံလိာ်သးတဲဝဲဒၣ်. ဘၣ်ဆၣ်လၢခံန့ၣ် တၢ်သူၣ်ဟ့သးဟ့ ဟဲကိးဝဲဒၣ်သရၣ်အါမး, မၢအဝဲသရၣ်လၢပယီၤန့ၣ် ဟဲက့ၤ မၢပသရၣ်လၢပယီၤလၢဟဲက့ၤ ဟးဃုဝဲသရၣ်အါ သရၣ်တဂၤဟဲဘျီလံ တဲန့ၢ်နၤတမံၤ ဟဲလၢတဂၤန့ၣ် ဟဲတဲတမံၤ လၢညါကၢၤပှၤသုးခိၣ်ဖိလဲၤလဲၤခဲကဲ ကစၢၢ်ခိၣ်ဖိသ့ၣ်တဖၣ်န့ၣ် ကဲထီၣ်ပှၤခရံာ်ဖိဒီဒူၣ်, ကဲထီၣ်ပှၤခရံာ်ဖိဘျီန့ၣ် သူၣ်ဟ့သးဟ့လိာ်သးလီၤနၤ, တၢ်တခါန့ၣ် ပှၤသူၣ်ဟ့သးဟ့လိာ်သးတခါအံၤန့ၣ် အိၣ်ထီၣ်လၢညါကၢၤလံၤလံၤတုၤလၢခဲအံၤအဃိန့ၣ်န့ၣ် ပဘၣ်ဆိၣ်အၢ, ထံကီၢ်ဘၣ်ဆိၣ်အၢလၢ ခိၣ်နၢ်အတၢ်ပာ်သူၣ်ပာ်သးဒ်န့ၣ်သ့ၣ်တဖၣ်အဃိ ခဲအံၤပယီၤဟဲထီၣ်ကၢ်သိးခဲ ကၢ်သိးဖၣ်ပူၣ်သ့ၣ်တဖၣ်နီၤ, နက့ၤမၤမ့ၢ်န့ၢ်ဒီး ပယီၤကဟဲ, နကမၤန့ၢ်ဂၤဘျီဂၤဘျီသုးတၢ်, နပြိသးလၢကျိချံဒုး, ဂၤဘျီဂၤဘျီနကနၢၤဧါ နကစူဧါ, သ့ၣ်ညါဘၣ်တၢ်ဒုးန့ၣ် အၢလၢဘူၣ်နီၣ်ဘၣ်, အါမးကၢ်ဘၣ်. နာ်က့ အဒိခဲပယီၤမ့ၢ်နၢၤကဒါက့ၤဖၣ်ပူၣ်ဒီးလၢခံတဘျီနကနၢၤလီၤ. ဒ်န့ၣ် နာ်က့န့ၣ် နပှၤကလုာ်ကညီဖိသ့ၣ်တဖၣ်လၢနမ့ၢ်နၢၤနမၤဒီး နမၤဝံၤနတအိၣ်ဖဲန့ၣ်ဒီး နမၤဝံၤနဟဲက့ၤပယီၤဟဲထီၣ်, ဘျီလံန့ၣ် နလဲၤဟံးလိာ်သးလၢတၢ်လီၢ်တခါအံၤ သဝီတခါအံၤအဖီခိၣ်ဘျီဒီး ပတၢ်န့ၣ်တကတၢၢ်နီတဘျီဘၣ်ဒ်ဧါ. အဃိန့ၣ် တၢ်လၢအခိၣ်သ့ၣ်န့ၣ် ပမ့ၢ်မၤသကိးတၢ်ကိးဖုဒဲးဒ်သိးလၢ KNU နီၤ ကရၢခိၣ်သ့ၣ် ကရၢမိၢ်ပှၢ်သ့ၣ်ပှၤတဒူၣ်န့ၣ် ကရၢမိၢ်ပှၢ်လၢခီပညီစၢဖှိၣ်ကရၢ ပပာ်အီၤလၢတၢ်ခိၣ် ကဘၣ်စၢဖှိၣ်ထီၣ်က့ၤအဖိအလံၤသ့ၣ်တဖၣ်န့ၣ် ထးဒီးလုၢ်အမဲာ်ခံန့ၣ် ကဘၣ်ကဲဘူးလိာ်သးဒီး နကဆးတၢ်အဂီၢ်န့ၣ် နထးဒီးလုၢ်မဲာ်ခံမ့ၢ်တကဲဘူးလိာ်သးဘၣ် နသးလဲၤဆးဒ်လီၤ မ့ၢ်ဧါ. အဃိန့ၣ် ထးတပၤမၤလၢအမဲာ်ခံအပူၤတဆူလၢနဘၣ်တုၢ်ဖျိဝဲဒၣ် ထးမဲာ်ခံဒ်န့ၣ် အဃိမးန့ၣ် နဆးတၢ်ကသ့ ထးမဲာ်ခံဒီးထးလုၢ်န့ၣ် လုၢ်န့ၣ်မ့ၢ်ကဘၣ်ဝီၤမ့ၢ်ဘၣ် အဃိန့ၣ်ဒီးတၢ်ဃူတၢ်ဖိးဒ်န့ၣ်မ့ၢ်အိၣ်မးဒီး တၢ်နၢ်ပၢၢ်လိာ်သးမ့ၢ်အိၣ်မးဒီး ပကဒုးသကိးတၢ်ဃူဃူဖိးဖိး ခဲကဲနဒုးတၢ်လၢတၢ်မဲာ်ညါ လၢလီၢ်ခံဘၣ်ပျံၤတၢ်လီၤ နဒုး အံၤကသိးသုးခိၣ်မူဂ့ၤအိၣ်လၢသုးက့လွံၢ်သ့ၣ်တဖၣ်နာ်က့ ပာ်လီၤသးလၢအဝဲသ့ၣ်တဖၣ်န့ၣ် သ့ဂ့ၤမး အဝဲသ့ၣ်တဖၣ်န့ၣ် နီၢ်စံၣ်ဝဲဒၣ် သုးခိၣ်အဲၣ်ခွံန့ၣ် မၤအဝဲသ့ၣ်ဟဲကွၢ်ဂ့ၤမးန့ၣ် ဘၣ်ဆၣ်သနာ်က့န့ၣ် တမ့ၢ်ပှၤသုးက့လွံၢ်ဖိဘၣ် ပှၤတဒူၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီနီၤ အဝဲသ့ၣ်က့ၤ အိၣ်လၢသုးက့ဃုန့ၣ် လဲၤဟံးန့ၢ်ဝဲဒၣ်တၢ်သးဆါချံလၢသုးက့လွံၢ်န့ၣ် ဆိကမိၣ်ကွၢ်ဒ်လီၤ ဟဲလီၤဟဲက့ၤကၠီၤကဒါက့ၤလၢသုးက့ဃု တၢ်သုးက့ဃုဒီးသုးက့လွံၢ် မ့ၢ်တဲတၢ်ကတိၤလၢအလဲၤန့ၣ် ဖးဘှံးဘီညါ ဘၣ်ဃးဒီးတၢ်ကူၣ်လဲၤမၤကၤန့ၣ် ဖးဘှံးဘီညါ အဃိန့ၣ်ဒီး ပယီၤယါယၤအံၤ သုးက့ဃုနာ်က့ ပယီၤထီၣ်ဟုဟုလီၤ ပယီၤအဲၣ်ဒိးထီၣ်က့ၤဝဲတၢ်လီၢ်တၢ်ကျဲသ့ၣ်တဖၣ် တချုးတၢ်ဟံးထီၣ်န့ၣ် ပယီၤတၢ်ရဲၣ်တၢ်ကျဲၤအိၣ် ပယီၤအပှၤသုးဖိသ့ၣ်တဖၣ်နာ်က့န့ၣ် တဲလီၤထီဘိလီၤန့ၣ်ဧါ တပျံၤဘၣ်ကဟဲယါဝဲလီၤ နချုးယၤ ယချုးနၤ တချုး ပဝဲဟီန့ၣ် ပလဲၤတုၤလၢဝ့ၢ်တကူၣ် ပတလဲၤခးသံပယီၤထံဖိကီၢ်ဖိနီတဂၤဘၣ် ပယီၤန့ၣ် ဟဲတုၤလၢပှၢ်ပူၤန့ၣ် ဟဲခးသံထံဖိကီၢ်ဖိကၠီအံၤလီၤကွံလီၤန့ၣ် မတဂၤမးစ့ၢ်တပူၤဘၣ်. အဃိန့ၣ် ပယီၤထံဖိကီၢ်ဖိသ့ၣ်တဖၣ်န့ၣ် အိၣ်လၢပကျါန့ၣ် ဂုၢ်သီဧဲ ဂုၢ်သီဖိဧဲ နီၤတၢ်လၢပယီၤန့ၣ် ပယီၤစဲးစဲးတဒူၣ်န့ၣ် နလဲၤဆိကမိၣ်လၢအတီအလိၤတအိၣ်နီတဂၤဘၣ်. လၢအယီၢ်စဲးကါဒၣ်လဲာ်န့ၣ် နဘၣ်ပလီၢ်သူၣ်ပလီၢ်သး သုနီၣ်ထီၣ်ဘၣ်ဒံးအလၢညါကတဘျီဖဲပှၤလဲၤအိးထီၣ်ဝဲဒၣ် ကီၢ်ခိၣ်စီၤဘးအူကၠံဘျီၣ်ဒိၣ်သ့ၣ်န့ၣ် သရၣ်မုၣ်တဂၤန့ၣ် လဲၤလီၤထံလီၤန့ၣ် တၢ်နလဲၤတၢ်ပၢ်ဘျီညါ ယဟဲတဘျီဘၣ်လီၤတဲဝဲ ကီကီခဲခဲ လၢနုာ်လီၤဘျီဃီန့ၣ် တၢ်မဲာ်ချံဟဲလီၤညါတဘျုးဂၤန့ၣ် ဟးယီၢ်စဲးကဲ ဟးအီၣ်ကိၢ်ယၤကိၢ်ယၤစဲးဟဲလီၤပှၤတကၠိဝဲ ပှၤသဝီဖိလီၤပှၤဒူၣ်န့ၣ် မ့ၢ်ဘၣ် တၢ်မဲာ်ချံလဲၤလဲၤလီၤပှၤတဒူၣ်န့ၣ် အဃိန့ၣ် တၢ်န့ၣ် ခီဖျိလၢပပှၤကလုာ်ကညီဖိကျါတၢ်မဲာ်ချံဒ်အံၤသ့ၣ်တဖၣ်အိၣ်အဃိန့ၣ် နတၢ်မုၢ်လၢ် နတၢ်ဖံးတၢ်မၤ နတၢ်ကူၣ်ထီၣ်ဖးလီၤကဲထီၣ်တမံၤနီတမံၤဘၣ်. နတၢ်ကူၣ်ထီၣ်ဖးလီၤလၢအဂ့ၤန့ၣ် ကဲထီၣ်က့ၤလၢဒုၣ်ဒါတၢ်ဂံၢ်ဆူၣ် နတၢ်ကူၣ်ထီၣ်ဖးလီၤလၢအအၢသ့ၣ်တဖၣ်န့ၣ် ကဲထီၣ်က့ၤလၢဒုၣ်ဒါတၢ်ဂံၢ်ဆူၣ်ဘျီန့ၣ် နကကူၣ်အၢဒုၣ်ဒါဒ်န့ၣ် ဒုၣ်ဒါကူၣ်အၢဆိနၤဒ်န့ၣ်ဘျီဝံၤလီၤ. အဝဲမ့ၢ်မၤလီၤဝဲသ့ဘ့ၣ်ထၣ် မ့ၢ်မၤလီၤဝဲဒၣ်လ့ဂီၤလၢကွံာ်လီၤဝဲန့ၣ် တနၤခီန့ၣ်ပျးလီၤ. ဘၣ်ဆၣ်သနာ်က့မၤဝဲဒ်လဲၣ်ခဲ လၢန့ၣ်တကပၤလၢပဝဲပှၤကညီမဲာ်သၣ်လၢတၢ်ကရၢကရိလၢအဂၤသ့ၣ်တဖၣ်န့ၣ် ပယီၤဃိလီၤပှီၢ်ဝဲဒၣ်ဒ်သိး အဝဲန့ၣ် ရွှေကုက္ကို န့ၣ် တနံၤခံဖျၢၣ်သၢဖျၢၣ်ခဲကဲ ပယီၤမၤဝဲတုၤလၢ ဖယါသိဆူၣ်န့ၣ် လၢ အဝဲန့ၣ် ဃိၣ်သၢဖျၢၣ်န့ၣ် လၢသုးခိၣ်အ့ဝါအိၣ်ဘၣ်န့ၣ် ခဲကဲပယီၤမၤဝဲဃုဝဲရူဖီၣ်န့ၢ်ဝဲညီတစှၤဘၣ်. ဘၣ်ဖီၣ်န့ၢ်ဝဲတရူးသ့ၣ်တဖၣ်န့ၣ်တစှၤဘၣ်. အဃိန့ၣ် ပဝဲပှၤကညီန့ၣ် ပယီၤမၤလၢာ်ဝဲပဆၢကတီၢ်လဲၣ် ပကဘၣ်ကွၢ်ဝဲတရူးဖိ, ပဘၣ်ဟးဆၢဝ့ၤဆၢဝီၤတရူးဖိ, ပဘၣ်ဟံးန့ၢ်ဝဲတရူးတၢ်ဘံၣ်တၢ်ဘၢ, ပန့ၢ်ဘၣ်လၢတၢ်အဃံအကွဲၢ်တက့ၢ် နမ့ၢ်တၢ်လၢက့လၢအ့ၣ်ဘၣ်ဟ့ၣ်ပယီၤ ပမၤမုာ်ပပှၤတၢ်ဖံးတၢ်မၤ ပမၤမုာ်ပကစၢ်အီၤန့ၣ် ပကအိၣ်ဃူအိၣ်ဖိး ပကဂဲၤဆၢထၢၣ်လၢတပူၤဃီ ပတမၤဘၣ်. ပတမၤဘၣ်. ပှၤလၢသ့ ပှၤလၢအဘၣ်သ့ၣ်တဖၣ်န့ၣ် သူၣ်ဟ့သးဟ့ဝဲ သူၣ်ဟ့သးဟ့ဝဲ. ပှၤပၢထံပၢကီၢ်အံၤ သုးက့ယဲၢ်သကိး သုးခိၣ်ကျၢၢ်နဒါန့ၣ် သုးက့ယဲၢ် နပာ်သ့လီၤန့ၣ်. ဒီးအဝဲနာ်က့န့ၣ် သုးခိၣ်ကျၢၢ်ဘီကၠီဟဲသုးက့ယဲၢ် ကွၢ်လိာ်သးတမုာ်ဘၣ်လၢတၢ်ဂ့ၢ်မနုၤလီၤ. ကွၢ်လိာ်သးတမုာ်ဘၣ်န့ၣ် အဝဲန့ၣ် ပုဂ္ဂိုလ်ရေး ကွၢ်သးတမုာ်ဘၣ်န့ၣ် ထံရူၢ်ကီၢ်သဲးတၢ်မၤန့ၣ် ကွၢ်လိာ်သးမုာ်တမုာ်န့ၣ် ကဘၣ်လဲၤဒ်ထံရူၢ်ကီၢ်သဲးတၢ်သိၣ်တၢ်သီတၢ်ဘျၢအသိးလဲၤသကိး. တဘၣ်မ့ၢ်လၢကဘၣ်စီၤမဲာ်ကးပိာ်မၤလိာ်သးတသ့ဘၣ်. ပဒိၣ်သ့ၣ်တဖၣ်လၢအမၤတၢ် သုးခိၣ်ကျၢၢ်လၢအမၤတၢ်သ့ၣ်တဖၣ်န့ၣ် အဘၣ်ဃးဒီးထံဖိကီၢ်ဖိ, ထံဖိကီၢ်ဖိကကွၢ်လီၤသုလီၤ သုမဲာ်ထံကလၤန့ၣ် အယၤတဂၤအံၤဂ့ၤယၤ, သုဝဲသုကဲထီၣ်မဲာ်ထံကလၤ. အံၤတမ့ၢ်ဒီးထံဖိကီၢ်ဖိတဖျိးဒံး ကဒံဒၣ်ဖျိးလိာ်သးလံ ကဒံဒၣ်တီထီၣ်လိာ်သးလံ ကဒံဒၣ်ဖျိးလိာ်သးလံ. ဘျီန့ၣ်တဲဝဲသးပၢသးထံဖိကီၢ်ဖိဒ်န့ၣ်, သးဒိကနၣ်ထံဖိကီၢ်ဖိကလုၢ်ရၣ် ဆိကမိၣ်ဝဲဒ်န့ၣ်, ကမၣ်လံသတးန့ၣ်. အံၤသုကွၢ်လၢသုးခိၣ်မီၤသိးမး အဝဲလီၤတၢ်မဲာ်ညါလီၤကရၢကရိ ကၠိကီၢ်ဟးအိးထီၣ်ဝဲလၢပညာရေးတပၤ မၤစံယိဝဲဒၣ်, စံယိမ့ၢ်ဂ့ၤန့ၣ်န့ၣ်လီၤ ခဲကဲဆၢကတီၢ်ခဲအံၤန့ၣ် ညၣ်အိၣ်လၢထံကျါန့ၣ် အလဲၤစ့တအိၣ်နီတဘ့ၣ်ဘၣ်. ပဝဲပှၤကညီဖိန့ၣ် တၢ်ပနီၣ်တအိၣ်နီတခါဘၣ် လၢ KNU တၢ်ပၢပူၤန့ၣ်. မ့မ့ၢ်လၢပှၤဒိလၢကီၢ်သူလ့ၤအဂီၢ်ဒီး okay ပှၤတၢ်ကီၢ်သူလ့ၤဖိ ပတမၤတ့ၢ်တၢ်ဘၣ်. နာ်က့ ယအဲၣ်ဒိးကဲထီၣ် BGF လၢကဲန့ၣ် ထံဖိကီၢ်ဖိန့ၣ် တၢ်ခွဲးတၢ်ယာ်အိၣ်ခိးကးလၢကကဲထီၣ်တၢ်ကရၢကရိဖိလံ, တမ့ၢ်ဧါ, ဘၣ်လဲၤဘၣ်က့ၤ ဘၣ်မ့ၢ်လဲၤလီၤဒ်န့ၣ် ထံဖိကီၢ်ဖိတနီၤပှၤပာ်ယဲလဲၣ် ပှၤသ့ၣ်တဖၣ်အံၤန့ၣ် မၤသကိးဒီးပယီၤတၢ်မဲာ်ချံ, ထံဖိကီၢ်ဖိတနီၤလၢ မၤသးလၢဖျဲၣ်ထီၣ် အဝဲန့ၣ် မၤသးလၢကတိၤတၢ်အါထီၣ်သ့ၣ်တဖၣ်န့ၣ် အပှၤသ့ၣ်တဖၣ်အံၤဒ် တညီဘၣ်, ပှၤမၤသံပှၤ, ပှၤဘုၣ်သံအိၣ်ဒီဒူၣ်ဒံးဒ်န့ၣ်. အဃိန့ၣ်န့ၣ် လၢသုးခိၣ်အဲၣ်ခွံအီၤဒီး လီၤမၢ်လံတဘျုးသီလံ, အီၣ်ဘၣ်ဒ်လဲၣ် အီဘၣ်ဒ်လဲၣ် မံဒ်လဲၣ် လဲၤဒ်လဲၣ်ဒီး နၢ်ပၢၢ်ဘၣ်. ဘၣ်ဆၣ်နာ်က့ဒီး လၢန့ၣ်တကပၤနာ်က့န့ၣ် လူၤဃု ဖီၣ်ဝဲချုးလၢအသ့ၣ်ညါဝဲလဲၣ် တၢ်လူၤဃုဝဲကိးမုၢ်နံၤဒဲး, ဒီးပတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဖီၣ်မ့ၢ်ချုးဂ့ၤတချုးဘၣ်နာ်က့န့ၣ် မ့မ့ၢ်သုးခိၣ်အဲၣ်ခွံဒီးတဲဝဲတ့ၢ်ဝဲလံဒီး ယကဟဲက့ၤလၢ သုအိၣ်လိၤလိၤန့ၣ် ယကလဲၤဖီၣ်လီၤစုဒီး မ့ၢ်အီၤလဲၤလီၤတဲဝဲအၢၣ်လီၤဝဲဒၣ်ကနၤဒီးန့ၣ်ဧါ, နဖီၣ်မ့ၢ်ချုးနာ်က့ နဖီၣ်ကချုးလၢသံလီၤ. ဒ်သိးပတဲန့ၣ် သုးခိၣ်အဲၣ်ခွံမ့ၢ်ဘၣ်တမံၤမံၤဒီး အဝဲန့ၣ်ကၢ်သိးသုးခိၣ်ယၤနၤသ့ၣ်တဖၣ်နာ်က့န့ၣ် ပကဘၣ် ရဲၣ်ကျဲၤန့ၢ်တၢ်လၢအဂ့ၢ်အကျိၤတခါခါလီၤ. အဝဲန့ၣ် ဘၣ်မနုၤဃိလဲၣ်န့ၣ် ပတတဲလၢမူဂ့ၤ သုးခိၣ်မူဂ့ၤဘၣ် တၢ်ကမၣ်န့ၣ်ဟဲလီၤတီလၢ အဝဲန့ၣ်သုးခိၣ်ယၤနၤမး တၢ်ဃ့ဝဲတၢ်ခွဲးတၢ်ယာ်လိၤလိၤဒီး လၢကလဲၤခး ကလဲၤခးဝဲဒၣ်သုးခိၣ်အဲၣ်ခွံန့ၣ် ခးဒ်ဘျီဒီး ပှၤဃ့နၤတၢ်ခွဲးတၢ်ယာ်တဘၢဘၢဘျီဒီး တမ့ၢ်ခးတပျးလၢၤဘၣ် ခးလိၤလိၤလီၤ. အဝဲန့ၣ် မ့ၢ်ဘၣ်ဒီး သံလီၤ မ့ၢ်ဟ့ၣ်လီၤတုၤကဝဲဒီးဖီၣ်လၢအမူလီၤ အဝဲဒၣ်န့ၣ် ဘၣ်ဝဲလၢန့ၣ်ညါ အဃိန့ၣ် တၢ်ကမၣ်မ့ၢ်လီၤတီခဲကနၤ အဝဲန့ၣ် မ့ၢ်ဝဲဒၣ် သုးခိၣ်ယၤနၤလီၤ ပကွၢ်ဟုၣ်အီၤဘျါလီၤ. ပတသီၣ်တသဲတမ့ၢ်နီတမံၤ ပကွၢ်ဟုၣ်အီၤဘျါလီၤ ကလဲၤဝဲဖဲလဲၣ်ပှၤန့ၣ်ကဲ အဃိန့ၣ်န့ၣ် နကူၣ်ဟးဂီၤ နမၤဟးဂီၤန့ၣ် နမ့ၢ်ကူၣ်ဟးဂီၤ နမ့ၢ်မၤဟးဂီၤ အံၤသုးက့ဃုခိၣ်နၢ်သ့ၣ်တဖၣ်အံၤန့ၣ် ပမ့ၢ်တဲလံဘၣ် အကမၤန့ၢ်က့ၤဝဲဒၣ်ကယံာ်ပံၤန့ၣ် လၢမၠၣ်ဝတံၤတဘ့ၣ်န့ၣ် မၤဝဲကန့ၢ်ဧါ. တန့ၢ်လၢၤဘၣ် ခဲပယီၤလဲၣ်ရၤမး ဘူးကန့ၢ်တဘျီလံ သုသ့ၣ်ညါလီၤယၤဝဲန့ၣ် ပယီၤအိၣ်က့ၤလီၤဂၤ 100 လီၤတိာ်ဖျါလၢ်န့ၣ် မ့ၢ်မၤဝဲန့ၣ်ပြဲလီၤ. အဝဲန့ၣ်လၢ 7 မံၤလးတၢ်ဒုးလၢညါကန့ၣ် ကညီဖိဒုးဝဲန့ၣ် အဝဲန့ၣ်လီၤမီၢ်မီၢ်ဝဲန့ၣ်လီၤ. အိၣ်က့ၤတကဲဖိလီၤ မ့ၢ်လဲၤဒုးဝဲန့ၣ် ခီဖျိလၢမနုၤလဲၣ် ပှၤဟဲယူၤထီၣ်နီတယၤဂီၤ အဝါလီၤသူၣ်ဂ့ၤသးဝါထီၣ်ကန့ၣ်မး ဒ်သိးခဲမၠၣ်ဝတံၤန့ၣ် အိၣ်က့ၤလီၤပသဲဝီၤတကဘျံးက့ၤခီလီၤ. မ့ၢ်စူၤလီၤဖဲန့ၣ် နီၣ်ဂံၢ် 7 တဖျၢၣ်န့ၣ် တနၤပိာ်ဖးထီၣ်ဒ်အီၤန့ၣ် အက့အဖီဒိၣ်ခိၣ်သၣ်တဖျၢၣ်အပူၤန့ၣ် အချံထီၣ်ဒူၣ်န့ၣ်အဝဲန့ၣ် နကွၢ်ဘူၣ်ဝဲလဲၣ် မၤတၢ်လီၤလၢခံ ပယီၤသူအီၤလံနၤ, မၤကၠီဆံၣ်သူဟဲက့ၤပၢၢ်ထီၣ်လံ, ပယီၤတသူအီၤလီၤကၠိဒီး ပယီၤဘျီဒီး အါတန့ၢ်ဘၣ်ဘျီဒီးကမၤ KNA လီၤ. ပယီၤမၤကဒဲလၢသီတတီၤန့ၣ် အဃိန့ၣ် ပယီၤဂဲၤပှၤ တပယူာ်ဃီလီၤပဝဲန့ၣ် တၢ်ဆၢကတီၢ်တအိၣ်ဝဲ လၢမုၢ်ကပတဲန့ၣ် လၢပကဃုထံရူၢ်ကီၢ်သဲး ပကဂုၤဂဲၤလိာ် လၢပကစၢ်တမ့ၢ် ပှၤမ့ၢ်သိၣ်လိပှၤမးပနၢ်ပၢၢ်ကဲန့ၣ်ဒီး ပဝဲအီၤဒီးဘၣ်ဃးလၢတၢ်ကူၣ်ဘၣ်ကူၣ်သ့ ပတဝီသနာ်တပၤ မၤပ့ၢ်ဘၣ်သ့လံအီၣ်မ့ၤ တသ့လံအီၣ်မ့ၤ ဟိဘံယၤလံန့ၣ်, အဒ်မ့ၢ်ပတူၢ်လိာ်တၢ်ဃီ ပှၤသ့လံကဘၣ်အီၣ်မ့ၤ ပှၤတသ့လံဘၣ်အီၣ်မ့ၤ, နာ်က့ဒီး သုဝဲသ့ၣ်တဖၣ်ဒီး ကူးဘုကူးဂုၢ် ဆၢကတီၢ်ဒီးကူးဘု, ဆၢကတီၢ်မ့ၢ်အိၣ်န့ၣ် မၤလိလံာ်မၤလိလဲၢ်သုမ့ၢ်ဧါ, ပကဘၣ်ကၠီၣ်မဲာ်ကၠီၣ်နါက့သု, ဒီးသုမ့ၢ်တဲဒီးဝံၤလီၤကၢ်န့ၣ်တဘၣ်ဘၣ်, သုဘၣ်သ့ၣ်ညါလီၤသုကွဲးသ့ၣ်ယၤ, အဃိန့ၣ် ပဝဲပှၤကညီဖိန့ၣ် ပအိၣ်ဒီးပခွဲးပယာ်ကၢ်န့ၣ်, အဘၣ်ဂ့ၤကမၣ်ဂ့ၤတဲဖျါထီၣ်, တၢ်ထံၣ်, တၢ်ထံၣ်လီၤမး မ့ၢ်ဘၣ်ဒီးဘၣ်သ့, မ့ၢ်ကမၣ်ဒီးကမၣ်သ့ ဒ်သိးခဲပဟ့ၣ်ထီၣ်န့ၣ် ပတၢ်ထံၣ် ထံဖိကီၢ်ဖိသ့ၣ်တဖၣ်န့ၣ် ပလီၢ်ကီၢ်လၢကတဲတၢ်ဒ်န့ၣ်, ဘၣ်ဆၣ်လၢပပှၤကညီကျါန့ၣ် တအိၣ်ဘၣ် တၢ်ခွဲးတၢ်ယာ်တအိၣ်ဘၣ် လၢကညီကီၢ်တကပၤန့ၣ်, အဃိန့ၣ် ပထံဖိကီၢ်ဖိကသိၣ်ပှၤကဘီပှၤဒ်လဲၣ်, ပတဟ့ၣ်ထံဖိကီၢ်ဖိခွဲးယာ်ဒီး ပတဟ့ၣ်ထံဖိကီၢ်ဖိခွဲးယာ်လၢကဃုမၤလိန့ၢ် ကဃုသ့ၣ်ညါန့ၢ် ကဂဲၤဆၢထၢၣ်လၢကစၢ်ခီၣ်ဒ့ကမၤဒ်လဲၣ်, တၢ်တီခိၣ်ရိၣ်မဲသ့ၣ်တဖၣ်, ထံဖိကီၢ်ဖိသ့ၣ်တဖၣ်အတၢ်ခွဲးတၢ်ယာ်, ပှၤတဟ့ၣ်အဝဲသ့ၣ်တဖၣ်နီတမံၤ, ထဲအဝဲသ့ၣ်တဖၣ်န့ၣ် တၢ်မၤပျံၤမၤဖုးအီၤ သုဘၣ်ဟ့ၣ်တၢ်ခိတၢ်သွဲ, သုဘၣ်ဟ့ၣ်တၢ်ခိတၢ်သွဲ, သုဘၣ်ဟ့ၣ်တၢ်ခိတၢ်သွဲ အဃိန့ၣ် နံၣ်ပှဲၤပှဲၤဒီး ထံဖိကီၢ်ဖိလုၢ်အီၣ်လုၢ်အီၣ်ဟ့ၣ်တၢ်ခိတၢ်သွဲ, 70 နံၣ် 70 ဘျဲၣ်အံၤန့ၣ်, ဒီးတနီၤဒီးသးပှၢ်ထီၣ်က့ၤလီၤ, တနီၤဒီးသးဟ့က့ၤလီၤ, တနီၤဒီးသးလၢာ်က့ၤလီၤလၢတၢ်ဂ့ၢ်ဝဲန့ၣ်, အဃိန့ၣ် တၢ်သူၣ်ဟ့သးဟ့န့ၣ် တမ့ၢ်လၢအိၣ်ထီၣ်ခဲအံၤဘၣ် ဒီပုၢ်ဝဲၢ်, လၢခီၣ်ထံးလံၤလံၤန့ၣ် ကဲထီၣ် တၢ်ထံၣ်တလီၤပလိာ်ဘၣ်ခိၣ်နၢ်သ့ၣ်တဖၣ်န့ၣ်, ခိၣ်နၢ်သးပှၢ်လၢပှၤပာ်လီၤအဂီၤတဂၤတဂၤတဂၤန့ၣ် မ့ၢ်ဝဲပပှၤကလုာ်တၢ်ပၢဆှၢခိၣ်နၢ်လၢ အဆိကတၢၢ်လၢစးထီၣ်တၢ်ပၢဆှၢသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢန့ၣ်လံန့ၣ် တၢ်ထံၣ်တဘၣ်ဘၣ်အဃိန့ၣ် မၤဘၣ်က့ၤမး တၢ်ထံၣ်သ့ၣ်တဖၣ်တဒ်သိးဘၣ်န့ၣ်, ကဲပှၤကညီဖိတၢ်ထံၣ်တဒ်သိး, နကလဲၤသူၣ်လီၤနထံနကီၢ်ဒ်လဲၣ် တၢ်ထံၣ်တဒ်သိးဘၣ်အိၣ်ဝဲဂၤက့ၤဂၤက့ၤန့ၣ် နကလဲၤသူၣ်လီၤနထံနကီၢ်တဘ့ၣ်န့ၣ် ကဘၣ်အိၣ်တဘ့ၣ်ဃီ တလိၣ်ဃီ တခါဃီ တမံၤဃီ, တဖုဃီ, ထံဒီးဟဲလီၤ ပဘၣ်ဒိးလၢတၢ်ကံၤဘိပူၤဒီး, ဒိးဝဲလၢတၢ်ကံၤဘိပူၤဒီး ကပှဲၤဃီ နလဲၤဒိးလၢစုနဘျၢၣ်လီၤ, စုဂၤခီဂၤခီ နလဲၤပာ်ထံထံကကျၢၤဧါ, တမ့ၢ်ဘၣ် ဒီပုၢ်ဝဲၢ်. အဃိန့ၣ်န့ၣ် ပကဘၣ်ဘှီက့ၤမနုၤလဲၣ် ပတၢ်အိၣ်မူန့ၣ်, ဘှီက့ၤတၢ်ပာ်သူၣ်ပာ်သး ပသကဲးပဝး ပတၢ်ပာ်ထီၣ်ထီသးသ့ၣ်တဖၣ်န့ၣ် ပဘၣ်ဘှီက့ၤအီၤ ခိၣ်နၢ်ကွၢ်ဒဲးလီၤ, ကွၢ်ဖုၣ်ဒဲးလီၤ, စးထီၣ်လၢ KNU, DKBA, BGF, PC, KTLA, ကီၢ်သူလ့ၤ, ဘျီန့ၣ်ဒီး အဝဲန့ၣ် DKBA လၢဘိးဘံၣ်သ့ၣ်တဖၣ် ကညီဖိသ့ၣ်တဖၣ်ကိးဖုဒဲးလၢဖီၣ်စုကဝဲၤန့ၣ်, ပမ့ၢ်တဆ့ၣ်နီၤတဲသကိးတၢ်, ပမ့ၢ်ထုးတၢ်ဆၢကတီၢ်ယံာ်ထီၣ်ယံာ်ထီၣ်, ပမ့ၢ်တဆ့ၣ်နီၤတဲသကိးတၢ် ကတိၤသကိးတၢ်လၢတၢ်ဃူတၢ်ဖိးအကျဲဘၣ်ဒီး လၢပဝဲကညီဖိတၢ်ပၢၢ်ဆၢလၢပမုၢ်လၢ်လၢပကအိၣ်ဒီးပတၢ်သဘျ့တဂၤခါန့ၣ်ဒီး တဟဲအိၣ်ထီၣ်လီၤတသ့နီတဘျီဘၣ်. မ့မ့ၢ်လၢပပှၤကလုာ်လၢအိၣ်လၢပယီၤတၢ်ပၢပူၤသ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်ကဘၣ်အိၣ်လၢ ပှၤတၢ်ပၢဖီလာ်ဒီး ကဘၣ်အိၣ်ဝဲလၢပှၤတၢ်သိၣ်တၢ်သီဖီလာ်လီၤ. တမ့ၢ်ဧါ. ကၢ်သိးဝဲပှၤန့ၣ် ပအိၣ်လၢပှၤထံပှၤကီၢ်ဒီး ပဘၣ်အိၣ်ဒီးတၢ်သိၣ်တၢ်သီဖီလာ်, ပဘၣ်မၤဒ်သိးတၢ်သိၣ်တၢ်သီလီၤ. တၢ်ခွဲးတၢ်ယာ်အိၣ်နဲသိးသိးလီၤ, ဒ်သိးသိးလီၤ ပှၤထံဖိကီၢ်ဖိလီၤ. ဒ်န့ၣ် ဒ်န့ၣ်အသိးပပှၤကလုာ်ကညီဖိနာ်က့ ဒ်န့ၣ်လီၤတၢ်ခွဲးတၢ်ယာ်. မ့မ့ၢ်လၢပဝဲကညီတၢ်ပၢၢ်ဆၢဖိသ့ၣ်တဖၣ်န့ၣ် ပမ့ၢ်တအိၣ်ဃူအိၣ်ဖိးဘၣ်န့ၣ် အိၣ်ဒီးလၢပစုပဝဲၤန့ၣ် ကအါထီၣ်ဒီးအသီတဖု, ကအါထီၣ်ဒီးအသီတဖု, ကွၢ်လိာ်သးတမုာ်ဘၣ် ကလူၤမၤသံလိာ်သးကရုဒ်န့ၣ်လီၤ. အဃိန့ၣ် ပတၢ်ဆၢကတီၢ်န့ၣ် ကလၢကွံာ်ဝဲန့ၣ်လီၤ. အဃိန့ၣ် ထံၣ်လီၤက့ၤ ထံၣ်လီၤက့ၤပသး, ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ထံၣ်လီၤက့ၤ, နမ့ၢ်ထံၣ်ပှၤဒီးတၢ်ကမၣ်နာ်က့ နဲတၢ်ကမၣ်နာ်က့ နကဘၣ်ထံၣ်လီၤက့ၤ, ဃ့ကညးလီၤက့ၤသး, ပျၢ်လိာ်သးတၢ်ကမၣ်, ပဘၣ်ပာ်သူၣ်ပာ်သးဒ်သိးဖိသၣ်တဲဝဲဒၣ်. ပတၢ်ပာ်သူၣ်ပာ်သး ပတၢ်အိၣ်မူန့ၣ် ဘၣ်ကဆှီဒ်သိးဖိသၣ်တဲဝဲဒ်န့ၣ်, ပကဘၣ်ကွၢ်လိဖိသၣ်, သးဟ့လိာ်သး ထိလိာ်သးဝံၤန့ၣ် အဲၣ်လိာ်သးလီၤ. ပဝဲပှၤကညီတကလုာ်ဒီး သးဟ့လိာ်သး တုၤလၢခဲခဲနံၣ် 70 ဘျဲၣ် တအဲၣ်လိာ်သးနီတဘျီ, ဒုၣ်ဒါန့ၣ်မၤပှၤတစဲးဖိလီၤ. ပဝဲကစၢ်ဖိကဒဲဒဲးမၤလိာ်သးအါန့ၢ်ဒုၣ်ဒါမၤပှၤ, ခီဖျိလၢပသရၣ်န့ၣ်ပယီၤဒီး ပလဲၤပာ်ပသရၣ်လၢပယီၤ ပတပာ်ပသရၣ်လၢပှၤကလုာ် ပတဒိကနၣ်လၢပှၤကလုာ်ကလုၢ်လၢၤဒီး အဃိန့ၣ်ဒီး ပကဲထီၣ်က့ၤမတၤဒုအကုၢ်လီၤ သုဆိကမိၣ်ကွၢ်မး. အံၤ KNU နာ်က့ တၢ်ကရၢကရိသ့ၣ်တဖၣ် ဖီခိၣ်သ့ၣ်တဖၣ်န့ၣ် အိၣ်လၢမတၤဒုတၢ်ကရၢကရိလီၤ. အဝဲသ့ၣ်တဖၣ်န့ၣ်မ့ၢ်လဲၤလၢကီၢ်စၢဖှိၣ်ဒီး အဝဲဘၣ်ဒိကနၣ်ဝဲကီၢ်စၢဖှိၣ်သ့ၣ်တဖၣ်န့ၣ် အကလုၢ်လီၤကဲ ပှၤန့ၢ်ကီတစဲးဖိ အဝဲန့ၢ်ဘၣ်ဝဲတစဲးဖိ ပှၤမ့ၢ်ဒိးန့ၢ်ဘၣ် ကသိးနလဲၣ် 88 မ့ၢ်ဒိးန့ၢ်ဘၣ်ဝဲဒၣ် တကလီၢ်တၢ်မ့ၢ်ဟ့ၣ်ကီ 5 မၢဧါ, ဒီး NUG မ့ၢ်န့ၢ်ဘၣ်ဝဲတကလီၢ်တၢ်မ့ၢ်ဟ့ၣ်ကီ 5 မၢဧါ အဝဲဒၣ်န့ၣ်, အသ့ၣ်အိၣ်မူဒ်န့ၣ်လဲၤယါန့ၣ်သ့လီၤ. ပှၤတဟ့ၣ်အီၤအါဘၣ် ပှၤတဟ့ၣ်အီၤတၢ်ကလုာ်ဒူၣ်ဒီဒူၣ်ဒီး NUG အီၤကဘၣ်ဟ့ၣ်လီၤဝဲဒၣ် နလဲၣ် ပှၤလၢထိလီၤဝဲဒၣ်တၢ်စုမုၢ်ကျၢၢ်ခီမုၢ်ကျၢၢ်သ့ၣ်တဖၣ်န့ၣ် အိၣ်လၢ NUG ဖီလာ်သ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒီဒူၣ်ဒီး ပှၤမ့ၢ်ဟ့ၣ်အီၤတကလီၢ် ကန့ၢ်ဘၣ်ဝဲဂၤစဲးဂၤစဲးဂၤစဲးဒ်န့ၣ်လီၤ. နမ့ၢ်ဂဲၤဆၢထၢၣ်လၢနကစၢ်ဒၣ်ဝဲန့ၣ် နန့ၢ်ဘၣ်ဝဲဒၣ် 100 ပှဲၤပှဲၤလီၤ တလိၣ်ဟ့ၣ်ပှၤညီနီတဂၤန့ၣ်. အဃိန့ၣ် ပဝဲပှၤကညီဖိန့ၣ် ပတၢ်လီၤတူာ်လီၤကာ်လၢတၢ်ဂ့ၢ်သ့ၣ်တဖၣ်န့ၣ် လၢပတၢ်ပာ်သူၣ်ပာ်သး ပတဘှီက့ၤအီၤဘၣ်. တမ့ၢ်လၢပ policy ကမၣ်တမ့ၢ်ဘၣ်. တလိၣ်လၢပဘၣ်ဘှီက့ၤပ policy သ့ၣ်တဖၣ်န့ၣ်ဘၣ်. ပတလိၣ်လၢဘၣ်လဲၤဘှီစ့ၢ်ကီးပယီၤ policy သ့ၣ်တဖၣ်န့ၣ်ဘၣ်. တဘၣ်ဃးပှၤ တၢ်လၢဘၣ်ဃးဒီးပှၤန့ၣ်မ့ၢ်ဒၣ်ပှၤလီၤ. တၢ်လၢဘၣ်ဃးဒီးပယီၤန့ၣ် ဘၣ်ဃးဒီးပယီၤလီၤ. ဒီးတၢ်လၢဘၣ်ဃးဒီးပှၤန့ၣ် ပဝဲကညီဖိသ့ၣ်တဖၣ်န့ၣ် ပတၢ်အိၣ်မူဒ်သိးပတဲမုၢ်ဂၤန့ၣ် ပသုးက့ပဝဲ ပတၢ်ဒိကနၣ်လိာ်သးန့ၣ် ပကဘၣ်သူၣ်ထီၣ်ကဒါက့ၤအသီတဝီ, ပကဘၣ်သူၣ်ထီၣ်ကဒါက့ၤအသီတဝီ. ပဖုစကီၤလဲၢ်တီလၢညါကဲန့ၣ် အဝဲန့ၣ်တၢ်ထံၣ်တမံၤ, အဝဲန့ၣ်လီၤလၢသဝီပူၤန့ၣ် လီၤကရၢကရိ, တၢ်သ့တီခိၣ်ရိၣ်မဲ, ပပှၤကလုာ်န့ၣ် နကဘၣ်သ့တီခိၣ်ရိၣ်မဲ နကဘၣ်ကဲခိၣ်ကဲနၢ်ဒ်လဲၣ်, တၢ်သ့တီခိၣ်ရိၣ်မဲဒ်လဲၣ်, တၢ်သ့တီခိၣ်ရိၣ်မဲ တၢ်ကဲခိၣ်ကဲနၢ်န့ၣ် အလီၤဆီလိာ်သးဒီးက့, တၢ်သ့တီခိၣ်ရိၣ်မဲဒီး တၢ်သ့တီကဲခိၣ်ကဲနၢ်န့ၣ် နကဲခိၣ်ကဲနၢ်မ့ၢ်တသ့ဘၣ်န့ၣ် နတီခိၣ်ရိၣ်မဲန့ၣ်တသ့က့ဘၣ်. အဃိတၢ်လၢခိၣ်နၢ်တဂၤန့ၣ် ကဘၣ်သ့တီခိၣ်ရိၣ်မဲဒီး ခိၣ်နၢ်ကံၢ်စီကဘၣ်အိၣ်လီၤလၢလၢပှဲၤပှဲၤ တၢ်လၢခိၣ်နၢ်န့ၣ် ကဘၣ်အိၣ်ဒီးတၢ်ထံၣ်လၢလဲၢ်ထီထီ, ဒ်န့ၣ် လဲၤကလီၤကရၢကရိ, ဃုသ့ၣ်ညါ နၢ်ပၢၢ်မၤအါထီၣ်, တုၤလၢခဲအံၤန့ၣ် သုသ့ၣ်ညါဘၣ်ဒီး KNU အဖိလံၤ KNU တၢ်ကရၢကရိပူၤန့ၣ် ပှၤလဲၤသိၣ်လိထံရူၢ်ကီၢ်သဲးန့ၣ် မတၤတဂၤဒီးကူၣ်ဘၣ်ကူၣ်သ့ဒိၣ်ကတၢၢ်လၢ KNU ပူၤန့ၣ် အိၣ်ဝဲဒၣ်ပကၠီသရၣ်စီၤကပံာ် ပဒိၣ်စီၤကပံာ်န့ၣ်လီၤ. ဒီးပှၤလၢထံရူၢ်ကီၢ်ဂၤခိၣ်နၢ်သ့ၣ်တဖၣ်လၢကညီကရၢကရိသ့ၣ်တဖၣ်န့ၣ် တဲသကိးမၤသကိးထံရူၢ်ကီၢ် အဝဲသိၣ်လိဝဲန့ၣ် သိၣ်လိဝဲပၢသ့ နာ်က့န့ၣ် အတၢ်ခွဲးတၢ်ယာ်အိၣ်ဧါ. အဝဲမၤတၢ်တဘျုးမံၤ မၤတၢ်လၢဝ့ၢ်တကူၣ်ဧါ မၤတၢ်လၢဖဲလဲၣ်တဘျုးမံၤဒီး အဝဲတမ့ၢ်ဝဲဒၣ် ပှၤကညီကီၢ်သူလ့ၤဖိလၢကမ့ၢ်န့ၣ် အဝဲန့ၣ် ကမၤဂ့ၤထီၣ်က့ၤတၢ်ကူၣ်ဘၣ်ကူၣ်သ့ပတီၢ်ဘၣ်ဃးလၢ ပညာရေးတကပၤဒ်ဧါ, လၢပညာရေးဂ့ၤ ပှၤဟ့ၣ်ပှၤလၢပညာရေးလၢ ပဝဲပှၤကညီဖိပတအိၣ်ဃူအိၣ်ဖိးဒီး နိုင်ငံရေးနာ်က့ ကဲထီၣ်က့ၤဝဲအလဂၤန့ၣ် တမ့ၢ်ယတဲဒၣ်န့ၣ် တမ့ၢ်ယတဲဒၣ်ခဲအံၤ ပာ်ဒ့ၣ်ပာ်မၢ်သရၣ်စီၤကပံာ်သ့ၣ်တဖၣ်န့ၣ်ဘၣ်. ပအါနၢ်က့ၤလၢအဝဲသ့ၣ်တဖၣ်သိၣ်လိနာ်က့ ထံရူၢ်ကီၢ်သဲးအဘျုးအဖှိၣ်မတၤလီၤ. ကညီဖိတအိၣ်ဃူအိၣ်ဖိးဒီး အဃိန့ၣ် ကဘၣ်စးထီၣ်သိၣ်လိကဒါက့ၤဝဲတၢ်ဃူတၢ်ဖိး ပကသူၣ်ထီၣ်ပထံ သူၣ်ထီၣ်ပကီၢ် သူၣ်ထီၣ်ပတၢ်ပၢလီၤသးန့ၣ် ဒိၣ်တၢ်ဃူတၢ်ဖိးလီၤ. အဝဲသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့အိၣ်မ့ၢ်တဲဝဲန့ၣ် မ့ၢ်တဲဝဲဒၣ်န့ၣ် တထံၣ်န့ၣ် လီၤလီၤပတဲအထံၣ်လၢကထိ န့ၣ်မး. အဃိန့ၣ်န့ၣ် ယဲယတဲလိၤလိၤဟီန့ၣ် KNU နာ်က့န့ၣ် အကလဲၤလီၤဆူမဲာ်ညါပှဲၤနံၣ်လဲၣ်လဲၣ် ပတလိၣ်ကီလၢလဲၤယံၤယံၤလၢၤဘၣ်. ပလိၣ်ကီလၢမၤဝံၤမၤတဲာ်က့ၤတၢ်ပၢဆှၢလၢဆၢကတီၢ်လၢအဖုၣ်ဝဲအံၤလၢပှၤထံပှၤကီၢ်လဲၤထီၣ်လဲၤထီရူၤရူၤလီၤ. ပဝဲပပှၤကလုာ်မးန့ၣ် တုၤလၢခဲပတၢ်သဘျ့တန့ၢ်နီတမံၤဘၣ်န့ၣ် မ့ၢ်ပှၤတဒူၣ်အိးထီၣ်တၢ်ကရၢကရိလၢအဂၤတဖု မ့ၢ်ကမၤဂီၢ်မနုၤလီၤ. တၢ်ကရၢဖိမ့ၢ်အကလဲၤတုၤဘၣ်ဘၣ်လီၤ ထံၣ်လိာ်သးတၢ်ဂံၢ်စၢ်ဘါစၢ်ယါန့ၣ်တဂ့ၤ, ထံၣ်လၢကီၢ်သူလ့ၤတဖုအတၢ်ဖံးတၢ်မၤမနုၤလၢဟ့ၣ်လီၤမူဒါ okay ဒဲသူဝဲသုဟံးမူဒါလၢ ထၢက့ၤထံဖိကီၢ်ဖိနီၣ်ဂံၢ်ခဲလၢာ်ခဲဆ့, နာ်က့န့ၣ် ပကဘၣ်သ့ၣ်ညါ ပကဘၣ်မၤသကိးနၢ်ပၢၢ်လိာ်သး နပှၤကလုာ်ဒီးနထံဖိကီၢ်ဖိဒီးမ့ၢ်ထံဖိကီၢ်ဖိလီၤ ဟ့ၣ်လီၤမူဒါ ပဘၣ်ဟ့ၣ်လီၤမူဒါ, ပဘၣ် delegate လီၤဝဲဒၣ်မူဒါ, ဟ့ၣ်လီၤမူဒါ, တၢ်ဒ့န့ၣ် နဒ့ထဲတဖျၢၣ်နကနၣ်နမုာ်ဘၣ်, ကဘၣ်အိၣ်ဒီးတၢ်ဒ့ကလုာ်ကလုာ်သ့ၣ်တဖၣ်ပာ်ဃုာ်ပာ်ဂီၢ်ဘၣ်ကိးလၢ music ဒ်န့ၣ် band န့ၣ်, ပှၤအူ band ပှၤဒ့ band န့ၣ် အိၣ်တၢ်တဘျုးမ့ၢ်ပှၤဒ့တၢ်န့ၣ် ပဘၣ်မၤထီၣ်လံ. အဃိန့ၣ်န့ၣ် ပတၢ်ဂံၢ်စၢ်ဘါစၢ်အိၣ်ယဲ ပကဲပှၤကညီန့ၣ် ပတဘှီက့ၤဒီး ပတၢ်ဂံၢ်စၢ်ဘါစၢ်န့ၣ် ထံၣ်လိာ်သးထဲကမၣ်လဲၤလဲၤဒီး ပှၤမၤလၢကီၢ်သူလ့ၤပှၤကွၢ်ဝဲတမုာ်နီတဂၤ, တမ့ၢ်လၢနဘၣ်သးဟ့ၣ်ကီၢ်သူလ့ၤ နဘၣ်သးဟ့ၣ်ဒုၣ်ဒါ ဒုၣ်ဒါဟဲနုာ်လီၤရူၢ်ရူၢ်မၤသံရူၢ်ရူၢ် ပှၤကလုာ်ဟဲစူၤလီၤကွံာ်လီၤ. ပဝဲန့ၣ် ပခီသးဟ့တမ့ၢ်ယဲန့ၣ်ဘၣ် လၢတဖု နဲနမၤတချုးလၢပှၤန့ၣ် ဒုးယၤဒုး, ကဲကီၢ်သူလ့ၤတဖု ကဲသူဝဲသုဟံးနုာ်လီၤ ကဲမၤစၢၤပှၤလၢတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်, နုာ်လီၤလၢကီၢ်ရ့ၣ်ကီၢ်ဘ့ၣ်ဒီး ကီၢ်ဆၣ်ကီၢ်ဘ့ၣ်ဒီး ဟံးမူဒါခဲလၢာ်, နီၢ် KNU တဲလီၤယၤန့ၣ် ကီၢ်သူလ့ၤဒီး မုၢ်တနံၤတၢ်ခဲလၢာ်ခဲဆ့န့ၣ် ကဘၣ်က့ၤဆူကီၢ်သူလ့ၤလီၤမး, တမ့ၢ်ဧါ. အဝဲသ့ၣ်တဖၣ်န့ၣ်လီၤကီကီၢ်သူလ့ၤဒီး မၤတၢ်သုးခိၣ်မူဂ့ၤတဲယၤလီၤ. ပှၤတဒူၣ်န့ၣ် ဟံးကီၢ်သူ ခီပညီကအဲၣ်ဒိးတဲဝဲကီၢ်သူလ့ၤသုးမုၢ်ဒိၣ်ဒီး ပှၤလဲၤအီၣ်ဃုာ်လၢအတၢ်သ့ဝဲ, သုမံၤအိၣ်ခံဖျၢၣ်ဒီး ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖုလံဒီး နကလဲၤလၢကီၢ်သူလ့ၤသုးမုၢ်ဒိၣ်ဒ်လီၤ တမ့ၢ်ဧါ. အဃိန့ၣ် ဘၣ်ဆိကမိၣ်က့ၤသ့, နကဘၣ်တၢၢ်ကွံာ်တခါ, အဒိနမ့ၢ်တၢၢ်ကွံာ်လၢ ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး နကဘၣ်ကဲထီၣ်ဝဲကီၢ်သူလ့ၤသုးမုၢ်ဒိၣ်လီၤ. နမ့ၢ်တၢၢ်လၢကီၢ်သူလ့ၤသုးမုၢ်ဒိၣ်ဒီး နကဘၣ်ကဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လီၤ. ခံဖုန့ၣ်ကဲသုးမုၢ်ဒိၣ်ခံဖုလၢာ်လဲၣ်. နကကဲသုးခံဖုလၢာ်တဘျီဃီယၤန့ၣ်သ့ဂီၢ်က့ၤဧါ တသ့ဘၣ်. အဃိန့ၣ် အဝဲသ့ၣ်တနီၤသးဟ့လီၤသးလၢ အဝဲသ့ၣ်မ့ၢ်သး မၤဝဲညၣ်ခံဘိသ့ခီပညီ. အဃိန့ၣ် တပူၤပူၤန့ၣ် တၢ်လၢ KNU ဒီးအသုးတအိၣ်ဘၣ်, ကဘၣ်အိၣ်ဝဲကီၢ်သူလ့ၤသုးလီၤ. မုၢ်တနံၤန့ၣ် တၢ်ကရူၢ်ကရၢသိးကဘၣ်ဟဲက့ၤလၢကီၢ်သူလ့ၤပူၤလီၤ. အဃိန့ၣ်န့ၣ် ကဘၣ်ပၢသကိးမၤသကိး, တၢ်လၢတၢ်ဃူတၢ်ဖိးအကျဲပတဲလိၤလိၤန့ၣ် တၢ်ဝဲန့ၣ်လီၤ. တလိၣ်လၢနကဘၣ်ဒုးတၢ်သ့ ဒုးတၢ်ဖျဲး နတၢ်စုကဝဲၤကဘၣ်အိၣ်လၢအအါအါဂီၢ်ဂီၢ်တလိၣ်ဘၣ်. နတၢ်ဃူတၢ်ဖိးမ့ၢ်အိၣ်န့ၣ် ဒုၣ်ဒါန့ၣ် နဒုးလၢခိၣ်နူာ်န့ၣ် ကၠၢကၠၢဖိလီၤ. အဃိန့ၣ် ဒုၣ်ဒါန့ၣ် ဒုးပှၤခဲအံၤန့ၣ် တမ့ၢ်ထဲတၢ်စုကဝဲၤလၢၤဘၣ် ဖိသ့ၣ်လံၤသ့ၣ်ဧၢ, ဒုးပှၤလၢကျိၣ်စ့မုၢ်ကျိၤဝဲၤကွာ်န့ၣ် လီၤပျံၤကတၢၢ်လီၤ. ဒုးပှၤလၢတၢ်မူၤတၢ်ဘှီးတၢ်ခံခါအံၤန့ၣ် နပှၤကလုာ်လၢခံတစိၤတစိၤတစိၤန့ၣ် ကတဝံၤအီၤလၢတၢ်မူၤတၢ်ဘှီးလီၤ. နီၢ်အါလီၤ, ကမၤလီၤ မၤတန့ၢ်ဘၣ်ကဲ လဲၤလီၤ. အဝဲမ့မ့ၢ်လၢတၢ်ကူၣ်ဘၣ်ကူၣ်သ့အိၣ်သ့ၣ်တဖၣ်ဒီး ပှၤခီပ့ၤဂၤဝဲဒၣ်ခွဲးယာ် မၤတဂ့ၤ မၤတဂ့ၤ မၤတဂ့ၤ, လၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်သ့ၣ်တဖၣ်န့ၣ် ပှၤမၤထီရူၤရူၤလီၤ. လၢနပှၤကညီကျါကီၢ် မုၢ်တနံၤနကီၢ်သူလ့ၤမ့ၢ်န့ၢ်ဘၣ်ဖုး တလါခံလါန့ၣ် ကအိၣ်ထဲတၢ်မူၤတၢ်ဘှီး ကအိၣ်ထဲတၢ်တၤကျိၣ်တၤစ့ ထဲတၢ်တဂ့ၤတဝါဘၣ်. လၢအန့ၣ်တပၤန့ၣ် ပယီၤအိးထီၣ်မဲာ်သၣ်ဒ်သိးယတဲမုၢ်က့ၤန့ၣ် လၢသုးခိၣ်ဆံသူတကပၤန့ၣ် တဲဖျဲးတဲန့ၣ် ခဲကဲန့ၣ် ရွှေကုက္ကိုန့ၣ် ပှၤမၤလီၤပှီၢ်ဝဲကိးမုၢ်နံၤဒဲးလီၤ တနံၤခံဖျၢၣ် ခံဖျၢၣ် ခံဖျၢၣ် စးထီၣ် တုၤလီၤလၢပယီၤမီၤစိရိၤကမၤဝဲဒၣ် ဒီးပကၠီၣ်တဲၣ်ပဒိၣ်မၤဝဲဒၣ် သုးခိၣ်ဆံသူသးလဲၤစံၣ်ပလီၤ. ပယီၤလၢန့ၣ်မၤဝဲဟုလၢကၠီၣ်တဲၣ်မၤဟုန့ၣ် သုးခိၣ်ဆံသူန့ၣ် ပှၤဖီၣ်အမ့ၢ်ချုးန့ၣ် လွဲၢ်လီၤမး လၢကၠီၣ်တဲၣ်ကီၢ်ပှၤဟဲစံၣ်တဘူၣ်ဘၣ်. အဝဲန့ၣ်တယဲၢ်ခါ ပှၤဘၣ်ဖီၣ်ဝဲဒၣ် ပှၤဘၣ်ဟဲဆှၢလၢဟီၣ်ခိၣ်ချၢဒီဘ့ၣ်ညါ သုးခိၣ်တ့ၢ်ဝ့ သုးခိၣ်မီၤသိး မၤပလၢမၤပှၤတဒူၣ်အံၤန့ၣ် ပှၤဒွးလၢအညီအဘှါလီၤပှၤတဒူၣ်န့ၣ် နီၢ်ပှၤဘုၣ်အဘှါလီၤ သၣ်မံညီၤမံၤလၢ အဘှါလံခီပညီ သုးခိၣ်ဒ့လၢအဘှါဒီး ပှၤဘုၣ်ဘှါလံမး အတကဲတၢ်မံၤလၢ်လၢၤဘၣ်. အဃိန့ၣ်န့ၣ် ပှၤလဲၤဖီၣ်အညီလီၤပှၤတဒူၣ်အံၤန့ၣ် အဃိန့ၣ်န့ၣ် ပှၤကလီၤဝါကမၤသုလီၢ်ခံကတၢၢ်သုတဒူၣ်န့ၣ် ဖီၣ်သံတရူး ပှၤလၢဖီၣ်လိာ်သးစု ဖီၣ်လိာ်သးခီၣ်သ့ၣ်တဖၣ်န့ၣ် အဖီၣ်လံ, တဘျုးဂၤလံ တဘျုးတွဲလံ. အိၣ်ဂ့ၤလီၤ သုးခိၣ်ဆံသူသ့ၣ်တဖၣ်န့ၣ် ဒ်လီၤပျဲၢ်တဂ့ၤ လီၤပျဲၢ်ဒီးပှၤယါနၤလီၤကွၢ်. အဝဲန့ၣ်တမ့ၢ်ပတဲလံနၤဘၣ်. အဃိန့ၣ် ပယီၤန့ၣ်ဂဲၤဝဲဒ်နၤ ပပှၤကလုာ်သ့ၣ်တဖၣ်န့ၣ် မၤလၢာ်အီၤဆၢကတီၢ်လီၤမးလီၤ. ဘၣ်ဟးဆှၢတရူး ဘၣ်ဟးခိးန့ၢ်တရူးတၢ်, ဘၣ်ဟးလူၤဃုန့ၢ်တရူးဟီၣ်ခိၣ်ကပှ့ၤ ဘၣ်ပှၤဟ့ၣ်လီၤစ့ဒီးန့ၣ်. အဃိန့ၣ် ပမ့ၢ်ဆိကမိၣ်တၢ်န့ၣ် လီၤမဲာ်ဆှးဖးဒိၣ်ညါတခါန့ၣ်, ပကဲပှၤကညီဒီး တရူးဒီးတရူးဒၣ်ဝဲလီၤ တရူးစ့အိၣ်လီၤ ပဝဲပှၤကညီပစ့လီၤ ပတလီၢ်ကီၢ်ပစ့, ပလဲၤလီၢ်ကီၢ်လၢတရူးစ့ ပလဲၤလီၢ်ကီၢ်လၢပယီၤစ့ဘျီဒၣ် နဆိကမိၣ်ကွၢ်မး, ကိးလိာ်သးလၢပှၤကညီမၤမနုၤလဲၣ် တမ့ၢ်လၢပှၤကညီဒီး ပယီၤမၤကဒံမၤတၢ်မၤလၢာ်ဂီၤ ပဆၢကဆိကမိၣ်ထံရူၢ်ကီၢ်သဲး တၢ်ဒုးတၢ်ယၤတၢ်ပၢတၢ်ပြးမၤန့ၢ်ဘၣ် အိၣ်ဒီး ကဲ ဟ့ၣ်လီၤသုကျိလၢအဂ့ၤလၢလဲၣ် ဟဲမၤပျံၤမၤဖုး, ပှၤလၢတဒူၣ်အီၤကၠီၤကျိလၢ 62 ဒူၣ်န့ၣ်န့ၣ် ကျိ 16 န့ၣ်, လၢ 62 ပှၤတ့ထီၣ်ဝဲဒီး တမီၢ်လံဒီး ကၠီန့ၣ်တုၤလၢခဲဟုဟုဒီး ကျိချံဒူၣ်န့ၣ် ခးဟုဟုဒီး ပှၤကၠီၤကျိလီၤသီဟုဟုဒီး ကျိတနံၣ်တနံၣ်ပၢထီၣ် ပှၤသုးဖိတဂၤန့ၣ် equipment dot zone န့ၣ်န့ၣ် အစှၤကတၢၢ်န့ၣ် လၢက့ကၠီၣ်တဲၣ်န့ၣ် ယဲၢ်ကလီၢ်ကဘၣ်အိၣ်အဆူၣ်တၢ်လီၤဝဲန့ၣ် တၢ်ကူတၢ်ကၤခီၣ်ဘ့ၣ်ခီၣ်ဘျီၣ်ယဲၢ်ကလီၢ် အံၤန့ၣ်လၢကွၢ်ပှၤသုးဖိခဲဒီတဂၤကျၢၤန့ၣ် ယဲၢ်မၢမးတအိၣ်ဘၣ်တဲနၤ, ဝံၤဒီးထၢၣ်တဖျၢၣ် ထၢၣ်ကူတဘ့ၣ်ခံဘ့ၣ်ဒီး စုၣ်တဖျၢၣ်ဝံၤလီၤဝဲန့ၣ် ဟဲကီတဖျၢၣ်, ပျံၤဃုသးပျံၤတကျဲမူကၢ်, ဃိးခီယီၢ်, ပၢ်ပၢ်လဲၤခံဘ့ၣ်ဒ်အံၤန့ၣ်ဝံၤလီၤ. အိၣ်မူသ့မၤသ့လီၤ မံၤယံၤဂၤဖျၢၣ်ဂၤဖျၢၣ် မီၤထူသၢဘိၣ်ဒ်အံၤန့ၣ် ပပှၤသုးဖိန့ၣ်မူသ့လီၤ. ပှၤဖိခဲလၢာ်ခဲဆ့န့ၣ် ယဲၢ်မၢမးတအိၣ်ဘၣ်. အဃိန့ၣ်ကွၢ်ယဲဒီး လၢန့ၣ်ပှၤဟ့ၣ်လီၤပှၤတၢ်စုကဝဲၤ အါ သုးခိၣ်ဆံၣ်သူးဒၣ် တၢ်စုကဝဲၤဂ့ၤရၣ်ဒီး လၢန့ၣ်ပှၤအူစါပ့ၤအီၤ ပှၤဟ့ၣ်ခီလီၤဒီး တမ့ၢ်လၢန့ၢ်ခီလီၤလဲၣ်လဲၣ်လီၤ သုးခိၣ်ဆံၣ်သူး လၢပယီၤပာ်ဒီးဟ့ၣ်အီၤက့ၤ လၢန့ၣ်ပာ်ဒီးဟ့ၣ်အီၤက့ၤ တၢ်မူၤတၢ်ဘှီတပာ်ဟ့ၣ်အီၤက့ၤ လၢကျိၣ်ဖိစ့ဖိဟ့ၣ်အီၤက့ၤ လၢဟီၣ်ခိၣ်ကပံာ်ဒီးဟ့ၣ်အီၤက့ၤ တဲနၤက့လဲၤလဲၤလီၤပှၤန့ၣ် က့ဟဲနုာ်လီၤကစၢ်ကျိၤဝဲလဲၣ် ဟးအီၣ်ထီၣ်ဒီးမနုၤဒ်လဲၣ် ပၢ်စူၤဧါ ပၢ်စဲဧါ မ့ၢ်တၢ်အီၣ်လီၢ်ဧါ ကဲသဲလီၢ်ဧါ တၢ်သးဝံၣ်လီၢ်ဧါဒ်န့ၣ်ဧါ သုးခိၣ်ဆံၣ်သူးက့န့ၢ်ဒီဒူၣ်လီၤ မ့ၢ် တၢ်ကျိၣ်စ့ကဘၣ်န့ၣ်လီၤတၢ်ဒ်န့ၣ်လီၤ. အဃိန့ၣ် ပတၢ်ဆၢကတီၢ်လၢကွံာ် တနံၤနံၤဒီး ပတၢ်သူၣ်လီၤသးကွံန့ၣ် ပသးပ့ၤနီၣ်ကွံာ် ပယီၤမ့ၢ်မၤဘၣ် ကညီဖိမ့ၢ်မၤပျံၤ ဒုးဝဲတဘူၣ်ဘၣ် သုးခိၣ်ယၤနၤအံၤသ့ၣ်တဖၣ် သုးခိၣ်ဒးဘီသ့ၣ်တဖၣ်န့ၣ် မၠၣ်ဝတံၤန့ၣ် ကမၤန့ၢ်ဝဲကဒုးဝဲလီၤတံၢ်လီၤဆဲးန့ၣ် ဒုးဝဲတဘူၣ်ဘၣ် သုအါမးခးဘူးဧါ ဒုးဝဲတဘူၣ်ဘၣ်လၢပစိၤဝဲန့ၣ် မ့ၢ် တၢ်ဃူတၢ်ဖိးမ့ၢ်တအိၣ်ဘၣ်ဒုးတဘူၣ်ဘၣ်. ဘၣ်ဆၣ် သုးခိၣ်ဆံၣ်သူး သုးခိၣ်မီၤသိး သုးခိၣ်တ့ဝ့ သုးခိၣ် နၢ်စွ့ဝါသ့ၣ်တဖၣ်န့ၣ် သုးခိၣ်ကျၢၢ်ဒူၣ်န့ၣ် မ့ၢ်က့ၤပာ်ဖှိၣ်ဒီးသုးခိၣ်ကျၢၢ်ထီၣ်လ့လၢ PC တပူၤဃီ DK အမနုၤလဲၣ် KTLA KNU KNLA KNU တပူၤဃီဒုးဒုး အဝဲန့ၣ် နၢၤဝဲသၢ နၢၤဝဲသၢ အဝဲန့ၣ် နသမၢလီၤအိၣ်ဝဲလဲၣ် ဒဲတပျၢ်ဟီ မဲာ်သၣ်န့ၣ် ဘၣ်တဘၣ်လၢကတပျၢ်ဒံး ဟီၣ်ခိၣ်န့ၣ် နဒဲလီၤန့ၣ် ကဘၣ်ဟီၣ်ခိၣ်လီၤဝဲန့ၣ် ဘၣ်ဆၣ်တၢ်ပာ်ဖှိၣ်မ့ၢ်တအိၣ်ဘၣ်ဒီး နဒုး KNLA တဖုဒုး KNDO တဖုဒုး BGF PDF ကဒုး တန့ၢ်ဘၣ်. ဘၣ်မနုၤဃိလဲၣ် ပပှၤကညီလၢ KNA BGF လၢခိးန့ၢ်ပယီၤကျဲသ့ၣ်တဖၣ်န့ၣ် ကယါလီၤသုဒီးအဝဲန့ၣ် ကညီဖိတဲကဘၣ်ယါလီၤသးဒီး အဃိန့ၣ် တၢ်တခါအံၤန့ၣ် ပကဘၣ်က့ၤသ့ၣ်ညါလီၤက့ၤပသးလံ ပကဘၣ်သ့ၣ်ညါလီၤက့ၤပသးလံ. ပဝဲန့ၣ် ပတမ့ၢ်ပလီၢ်ကီထံလီၢ်ကီကီၢ်ဘၣ်. ပလီၢ်ကီဝဲတၢ်စုလီၢ်ခီၣ်တၢ်စုကဝဲၤ ဒီးပလီၢ်ကီဝဲကျိၣ်ဖိစ့ဖိသ့ၣ်တဖၣ်န့ၣ် အဝဲန့ၣ်တမ့ၢ်ပှၤကညီဖိလၢမၤတၢ်ပၢၢ်ဆၢ ကိးလီၤသးလၢကမၤဝံၤမၤတဲာ်တၢ်ပၢၢ်ဆၢဘၣ် မၤအီၣ်တၢ်ပၢၢ်ဆၢ တၢ်တကျးဃီန့ၣ် တၢ်တကျးန့ၣ်ဒုး နကလဲၤပာ်ဃူပာ်ဖိးအီၤ နဟဲက့ၤမၤဒုးနတၢ် ဒုးတၢ်ကမုာ်ဒၣ် တၢ်တမ့ၢ်အဲၣ်ဒိးဒုးတၢ်နီတဘျီဒီး ပယီၤတဲဝဲဝံၤလံဒီး အူအီၤမ့ၢ်တဲဝဲဒီး ပှၤကညီဖိဒုးအစုလိၤန့ၣ် စ့မ့ၢ်အိၣ်န့ၣ် အတအဲၣ်ဒိးကၠီၤကျိဘၣ်တဲဝဲဒၣ်. နဟ့ၣ်လီၤစ့ဒ်ဂဲၤဒုးမးဂ့ၤလၢစ့လီၤ ပယီၤတ့ထီၣ်စ့တူၤလဲၤလဲၤ ပှၤကညီတမ့ၢ်နၢ်ပၢၢ် စ့တူၤဘၣ်အါအါ စ့နၤ စ့လံၣ်စ့လီဒီဒူၣ်လီၤ ထံဆၢကီၢ်ဆၢန့ၣ် တၢ်ပဝဲပှၤကညီဖိတနီၤတမ့ၢ်နၢ်ပၢၢ်စ့ တမ့ၢ်စ့တခါဟဲပလီၢ်ဘၣ် မ့ၢ်တဲဘၣ်အတခါကဲကဲကဲန့ၣ် ဝံၤလီၤ တၢ်တမ့ၢ်ထံၣ်လီၤနီတမံၤ ဟးက့ၤပာ်ဖှိၣ်က့ၤတၢနုာ်လီၤစ့လၢအတူၤလဲၤလဲၤ ဘျီခီန့ၣ် အီထီၣ်က့ၤပှၤတဲသုစ့စ့စ့တူၤဒီး အဃိန့ၣ်န့ၣ် တၢ်တီတၢ်လိၤတအိၣ်ဘၣ်. အဃိန့ၣ်ဒီး ယအဲၣ်ဒိးတဲန့ၣ် လၢခံကတၢၢ်တနံၤညါန့ၣ် ယဲဒ်တဲသုတၢ်ကတိၤလၢလၢာ်ဒုး ပဘၣ်ဘှီက့ၤ ပကလုာ်ခိၣ်နၢ်သ့ၣ်တဖၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ်လီၤ. KNU န့ၣ် အဒိၣ်ကတၢၢ်န့ၣ် ကဘၣ်ဘှီက့ၤတၢ်ပာ်သူၣ်ပာ်သးသက့ ပဝဲလၢတၢ်ပာ်ဒ့ၣ်ပာ်ကမၣ်ဖိလံၤသ့ၣ်တဖၣ်န့ၣ် တဘၣ်မၤဘၣ်. တၢ်ပာ်ဒိၣ်ပာ်ထီသးလီၤအဝဲန့ၣ် နမ့ၢ်ပာ်ဒိၣ်ပာ်ထီသးဒ်န့ၣ်ဟီန့ၣ် ယွၤတဒိကနၣ်သုတၢ်ဃ့ ယွၤတဒိကနၣ်သုတၢ်ဖံးတၢ်မၤနီတမံၤဘၣ်ဝဲန့ၣ် တၢ်ပာ်ဒိၣ်ပာ်ထီသး ပကဘၣ်သ့ဆီၣ်လီၤပသး ပကဲခိၣ်ကဲနၢ်န့ၣ် ဆီၣ်လီၤက့ၤသး နကဘၣ်ဃုထံၣ်က့ၤတၢ်အဆၢလၢအဆိအချ့ သုမ့ၢ်မၤဆူမဲာ်ညါနံၣ် 70 ဒီးန့ၣ် ပဝဲပှၤကညီဖိတကလုာ်လၢဟီၣ်ခိၣ်တဘ့ၣ်အချၢန့ၣ် ပမ့ၢ်ပှၤလၢအအၢကတၢၢ်လီၤအဝဲန့ၣ် ပဘၣ်တဲဒ်န့ၣ် လၢဟီၣ်ခိၣ်တဘ့ၣ်အချၢန့ၣ် ပမ့ၢ်ပှၤလၢအအၢကတၢၢ်လၢအ့ၣ်လိာ်သးတိၢ်လိာ်သးတဝံၤနီတဘျီလၢၤဘၣ်ဝဲန့ၣ် လီၤတံၢ်လီၤ. ပကဘၣ်ထၢန့ၢ်လီၤတၢ်စံၣ်စိၤတဲစိၤပူၤ တနံၤညါအံၤ မုၢ်နံၤမုၢ်သီဆါလဲၣ် ကွၢ်လီၤလၢသု calendar ပူၤန့ၣ် ကွဲးနီၣ်လီၤ တနံၤညါအံၤဒီးဆူမဲာ်ညါန့ၣ် ပပှၤကလုာ်ကညီဖိသ့ၣ်တဖၣ်န့ၣ်ဒီး အဝဲအံၤမ့ၢ်တအိၣ်ဒီးတၢ်ဃူတၢ်ဖိးဆူမဲာ်ညါနံၣ် 70 န့ၣ် ဘၣ်တဘၣ်လၢပကကဲထီၣ်ကုၢ်ဧါ, ဘၣ်တဘၣ်န့ၣ် ပကကဲထီၣ်ကစၢ်ဧါ, ဘၣ်တဘၣ်န့ၣ် ပပှၤကလုာ်သ့ၣ်တဖၣ် ဟီၣ်ခိၣ်လီၢ်ကပံာ်လီၢ်ကၢ်သိး ခဲခဲကၢ်သိး သုးက့ယဲၢ်သ့ၣ်တဖၣ်န့ၣ် ဆူမဲာ်ညါနံၣ် 70 80 နတသ့ၣ်ညါလၢၤဘၣ်. မ့ၢ်ကကဲထီၣ်ခူကကဲထီၣ်ဝ့ၢ်ဧါ, မ့တမ့ၢ်န့ၣ် ကကဲထီၣ်တရူးအကီၢ်ဧါ, မ့တမ့ၢ်န့ၣ် ကကဲထီၣ်တရူးမုၢ်ကျိၤဝဲၤကွာ် ဆူမဲာ်ညါန့ၣ် မတၤဂၤမးတထံၣ်တကွၢ်ဘျီဘၣ်. လၢပပှၤကလုာ်အကျါန့ၣ် တၢ်မၤနီၣ်မၤဃါတအိၣ်နီတမံၤဘၣ် လၢတၢ်ဟီၣ်ခိၣ်ဘီမုၢ်စၢဖှိၣ်ကရၢ ကပာ်ပနီၣ်ဝဲဟီၣ်ခိၣ်တခါအံၤန့ၣ် မ့ၢ်ပှၤကညီဖိသ့ၣ်တဖၣ်တၢ်လီၤန့ၣ် တအိၣ်ဝဲ တအိၣ်ဘၣ်သ့ဝဲ ဘၣ်မနုၤဃိလဲၣ် ပဝဲပှၤကညီဖိ ပတအိၣ်ဒီးတၢ်ဃူတၢ်ဖိးဒီး ပမ့ၢ်အိၣ်ဒီးတၢ်ဃူတၢ်ဖိး ကဲကရင်ပြည်နယ် ပဒုးန့ၢ်လံ, ပပၢဘၣ်ကရင်ပြည်နယ် ဒီတဘ့ၣ်လံ, အဝဲန့ၣ်တလိၣ်ပျံၤလၢပယီၤဘၣ် ကရင်ပြည်နယ် ဒီတဘ့ၣ်လီၤန့ၣ် န့ၢ်လၢကၠီလီၤ ကၢ်သိး ရခၢၣ်ပြည်နယ်မး, အဃိန့ၣ် ကရင်ပြည်နယ်တဘ့ၣ်အံၤန့ၣ် ဒုးမ့ၢ်န့ၢ်လံန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ပၢသကိးတၢ်သ့လီၤ, အီၣ်သကိးအီသကိးသ့လီၤ. ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပဝဲကရင်ပြည်နယ်တဘ့ၣ်န့ၣ် ပကဲဘျုးကဲဖှိၣ်တသ့နီတမံၤဘၣ်. အဃိတနံၤညါအံၤ မ့ၢ်တၢ်ကတိၤလၢယအဲၣ်ဒိးတဲလၢတနံၤညါအံၤ, အဃိန့ၣ် သုးက့ယဲၢ်ကဒဲကဒဲန့ၣ် ပတုာ်ကွံာ်တၢ်သးဟ့လိာ်သးဖိသ့ၣ်လံၤသ့ၣ်, တၢ်သးဟ့လိာ်သးန့ၣ် အတဟဲကၠီၤန့ၢ်ပှၤတၢ်နီတမံၤဘၣ်. တၢ်အဘျုးအဖှိၣ်တမ့ၢ်နီတမံၤဘၣ်. တၢ်သးဟ့လိာ်သးန့ၣ် အကတၢၢ်န့ၣ် မ့ၢ်တၢ်မၤသံလိာ်သး, တၢ်သူၣ်ဆါသးဆါလိာ်သးလီၤ. အဃိန့ၣ် တၢ်သူၣ်ဟ့သးဟ့လိာ်သးသ့ၣ်တဖၣ်န့ၣ် မၤတဂ့ၤ. ပမ့ၢ်ဘၣ်သူၣ်ဟ့သးဟ့န့ၣ် ပဘၣ်သူၣ်ဟ့သးဟ့လိာ်သး ပကစၢ်, ပတၢ်အိၣ်မူ ပမၤသဘျုးဘၣ်ပပှၤကလုာ်ထဲလဲၣ်. ပဘၣ်သးဟ့လၢပဒုၣ်ပဒါလၢပှၤလၢမၤအၢပှၤသ့သ့ၣ်တဖၣ်န့ၣ်, ပဒုၣ်ပဒါနာ်က့န့ၣ် အဂ့ၤအိၣ် အအၢအိၣ်, လၢအအၢသ့ၣ်တဖၣ်န့ၣ် ပဘၣ်ဟ့ၣ်အီၤတၢ်အၢလီၤ. လၢအဂ့ၤသ့ၣ်တဖၣ်န့ၣ် ပဘၣ်ဟ့ၣ်အီၤတၢ်ဂ့ၤလီၤ. တမ့ၢ်ဧါ. အဃိဒီးတနံၤညါယအဲၣ်ဒိးတဲပှဲၤန့ၣ် ဘၣ်မနုၤအဃိလဲၣ်န့ၣ် ပခိၣ်ပနၢ်န့ၣ် ပဘၣ်တဲတၢ်ဃူတၢ်ဖိးလီၤ. ပမ့ၢ်တဲတၢ်ဃူတၢ်ဖိးလံန့ၣ် တဲသကိးတၢ်ဃူတၢ်ဖိးဖိသ့ၣ်လံၤသ့ၣ်, ပမ့ၢ်တဲဂၤထံၣ်ဂၤမီ ဂၤထံၣ်ဂၤမီန့ၣ် စိာ်လိာ်သးယၢ်ခီယၢ်ခီ, ဒိကနၣ်လိာ်သးကလုၢ်, ပာ်ကဲလိာ်သးလၢလီၢ်ကျဲ တဂၤလၢအဒိၣ်တဂၤလၢအဆံး, ပာ်ကဲလိာ်သး, ပှၤလၢတၢ်လဲၤခီဖျိအါတဂၤန့ၣ် တၢ်လဲၤခီဖျိအါ, ပှၤလၢတၢ်လဲၤခီဖျိကၢ်တဂၤန့ၣ် တၢ်လဲၤခီဖျိကၢ်လီၤ. တဘၣ်ဃးလၢအသးနံၣ်အါသးနံၣ်ဘီၣ်ဘၣ်. ပှၤလၢသးနံၣ်ဘီၣ်လၢတၢ်လဲၤခီဖျိအါနာ်က့န့ၣ် အါလီၤ. ပှၤလၢသးနံၣ်ပှၢ်လၢတၢ်လဲၤခီဖျိတအိၣ်ဘၣ်သ့ၣ်တဖၣ်န့ၣ်, ဒ်သိးပဖု ပဒိၣ်ကွဲးထူဝ့ ပတံၤပဒိၣ်ကွဲးထူဝ့န့ၣ် အဖီမ့ၤဖီထံန့ၣ် အဖီဘၣ်ဃဲၤလၢကျီဘၣ်ဃုာ်ဘျီဘျီ နသံကွၢ်, တကျီဘၣ်ဘၣ်. ပဒိၣ်တၢ်ဒိၣ်မူသ့ၣ်တဖၣ်န့ၣ်မး နလဲၤသံကွၢ်ဘၣ် မ့ၢ်နကျီဘၣ်ဃုာ်ဘျီဘျီယၤ တကျီဘၣ်ဘၣ်. အဃိန့ၣ် ဃဲၤတိမးမ့ၢ်တသ့ၣ်ညါဝဲဘၣ်န့ၣ် အဝဲန့ၣ် သုဘၣ်ဆိကမိၣ်ဒီး နပှၤကလုာ်အတၢ်အိၣ်မူန့ၣ်, နပှၤကလုာ်အတၢ်ဂံၢ်စၢ်ဘါစၢ်န့ၣ် နကသ့ၣ်ညါဝဲလဲၣ်. တၢ်လၢပခိၣ်ပနၢ်န့ၣ် ကဘၣ်ဟဲကဲထီၣ်လၢပှၤကညီ, တၢ်ခဲကဲလၢပှၤကညီလၢမုၢ်ထီၣ်ကီၢ်သူလ့ၤ ကစၢၢ်ခိၣ်ဖိ, တမ့ၢ်ပှၤဝ့ၢ်ဖိ, ပှၤသ့ၣ်တဖၣ်န့ၣ် တုၤလၢနးဘျီန့ၣ်နးလီၤ. ပှၤဟဲဘှီတန့ၢ်လၢၤဘၣ် နးတဂၤန့ၣ် နးတုၤလၢသံလီၤ. နဘၣ်ဘှီနးမး. အဃိန့ၣ် မ့ၢ်ဘှီနာ်က့န့ၣ် နဘၣ်မၤဝဲတၢ်ဂ့ၢ်တဂ့ၢ်တုၤလၢသံမး. အဝဲကဘၣ်ဟဲမဲထီၣ်အသီတခိၣ် အီကနးထီၣ်ဝဲအသီတခါ. ဒ်န့ၣ်အဃိန့ၣ်ဒီး တပူၤပူၤန့ၣ် တမ့ၢ်လၢသုဘၣ်နာ်ပယီၤမီၤစိရိၤဘၣ်, သုဘၣ်နာ်လိာ်သး, သူၣ်ထီၣ်သကိးတၢ်နာ်န့ၢ်လိာ်သး, အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လၢနတၢ်ပၢၢ်ဆၢပူၤန့ၣ်လီၤ. တၢ်နာ်န့ၢ်လိာ်သးအိၣ်လံ, တၢ်တီတၢ်လိၤအိၣ်လံလၢပဝဲတခါဒီးတခါ, တၢ်ဃူတၢ်ဖိးအိၣ်လံဘျီန့ၣ် တၢ်မၤသကိးမ့ၢ်အိၣ်လံဘျီန့ၣ်ဒီး ဝံၤလံသၢ နတၢ်ပၢၢ်ဆၢတၢ်ဖံးတၢ်မၤတမ့ၢ်ဧါ. နပှၤကလုာ်နာ်က့ကလဲၤ နဆံးကၤဘျဲၣ် တဂၤလၢအဂီၤ တဂၤလၢအဝါ တဂၤလၢအကျိၤ အိၣ်လီၤတဂၤလၢအကျိၤကျိၤ ဟဲကၤ တဂၤလၢတၢ်ခွဲးတၢ်ယာ်မၤ သူၣ်ထီၣ်သကိးမၤသကိး နၤနက့ၤလီၤလၢနဆွေမျိုး ယက့ၤလီၤလၢဆွေမျိုး တဂၤလၢ တဂၤလၢဝဲၤကျိၤ ကမုာ်ထဲလဲၣ်နသူၣ်ထီၣ် ကယံာ်ပံၤန့ၣ် ဒီတဘ့ၣ်တန့ၢ် ကယံာ်ပံၤန့ၣ်တဘ့ၣ်အီၤဒီး ခဲခဲန့ၣ် ပှၤမၤဒ်ဂီၤ လၢပကၠိပူၤန့ၣ် ပပှၤကလုာ်သ့ၣ်တဖၣ်န့ၣ် ဘၣ်ကူထီၣ်လံ နံၣ်ဝါ နံၣ်အလါဆံးကၤဝါလံဘျီန့ၣ် အဝဲန့ၣ် နတဲလၢနကၠိတသ့လၢၤဘၣ် လၢပပှၤကညီဖိတနီၤကၠိန့ၣ် ပှၤကညီကၠိလီၤ ဘၣ်ကွဲးပယီၤကျိာ် သိၣ်လိပှၤကညီကျိာ်တန့ၢ်ဘၣ် ဘၣ်သးဝံၣ်ပယီၤတၢ်သးဝံၣ် ထံကီၢ်တၢ်သးဝံၣ် ဘၣ်လဲၤယူးယီၣ်လီၤ. အံၤဆူမဲာ်ညါနံၣ် 70 ဆူမဲာ်ညါနံၣ်တုၤလၢ 100 ဆူမဲာ်ညါကဒီးန့ၣ် အံၤ 2026 ဒီး ဆူမဲာ်ညါမ့ၢ်တုၤလၢ အဝဲန့ၣ် 2126 န့ၣ် အဝဲန့ၣ်ကပှဲၤထီၣ်ဝဲဒၣ် အနံၣ် 100 သ့ အခီပညီ အဝဲန့ၣ်န့ၣ် ပပှၤကလုာ်တၢ်ပၢၢ်ဆၢဝဲန့ၣ် မတဂၤမးတထံၣ်လၢၤဘၣ်. ဖိကၠိလံၤကၠိ နဖိနလံၤခဲသ့ၣ်တဖၣ်လၢအဒိၣ်လၢထံကျဲကီၢ်ချၢ တကနၣ်ဃုာ်နကီၢ်သူလ့ၤဘၣ်, မၤဃုာ်ဘၣ်ကျၢၤဘၣ်, အတအီၣ်ညါအံၤထံဘၣ်, ပှၤဒိၣ်လီၤလံပှၤဒုးမၤလံပာ်လီၤ. အဃိန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပဘၣ်ယိၣ်ဒ်န့ၣ်, ပဘၣ်ယိၣ်ဒ်န့ၣ်, ကဟံးလိာ်သးဒ်အံၤ ကလဲၤဒ်အံၤ ကွၢ်လိာ်သးတမုာ်ဘၣ်ဒ်အံၤထီဘိလံ မၤဃူမၤဖိးထီၣ်က့ၤပသး, လၢပမိၢ်ပပၢ်ကၠိန့ၣ် မ့ၢ်တဃူဘၣ်န့ၣ် ခဲခဲန့ၣ် လၢဖိကၠိလံၤကၠိန့ၣ် မၤဃူမၤဖိးထီၣ်က့ၤသး တၢ်ဃူတၢ်ဖိးန့ၣ် မ့ၢ်ဝဲဒၣ်စုကဝဲၤဖးဒိၣ်တခါလၢပယီၤမီၤစိရိၤပျံၤဝဲန့ၣ်လီၤ. ပျံၤဝဲဒိၣ်န့ၢ်ဒံးန့ၣ် ကခးသံအီၤဒံး. အဃိန့ၣ် တလီၢ်ကီလၢပဝဲကညီဖိန့ၣ် အိၣ်ဃူအိၣ်ဖိးဘၣ်. အဃိန့ၣ်န့ၣ် ပယီၤလၢတလီၢ်ကီလၢပတအိၣ်ဃူအိၣ်ဖိး ပဝဲန့ၣ် ပလီၢ်ကီလၢပကအိၣ်ဃူအိၣ်ဖိး, ပဘၣ်မၤဒ်န့ၣ်. တၢ်လၢပယီၤသးဟ့ဝဲတခါန့ၣ် ပဘၣ်မၤန့ၢ်အီၤတုၤလၢအဝဲသးဟ့ဝဲတဲတဲလီၤ. ပဘၣ်မၤန့ၢ်အီၤ, ဝဲနာ်က့ပသးဟ့ပယီၤလၢအမၤပှၤန့ၣ် ပဘၣ်သးဟ့တဲတဲလီၤ. အါနၢ်လိာ်သးတပာ်ဘၣ်. ပယီၤတအါနၢ်နၤယ့ဘၣ်, တလိၣ်အါနၢ်ပယီၤဘၣ် ဒ်န့ၣ်. အဃိန့ၣ် မ့ၢ်တၢ်ကတိၤလၢတနံၤအဲၣ်ဒိးတဲန့ၣ်လီၤ. အ့ၣ်လိာ်သးပှဲၤန့ၣ်ဘၣ်လံ, ဖိသ့ၣ်လံၤသ့ၣ် တဲလိာ်သးပှဲၤန့ၣ်ဘၣ်လံ. ပကဲပှၤကညီဖိ, ပဘၣ်ကွၢ်တၢ်ထီထီ ဘၣ်ကွၢ်တၢ်ယံာ်ယံာ်, တမ့ၢ်လၢဟီၣ်ခိၣ်တဘ့ၣ် ပကအိၣ်မူလီၤစိၤတဂၤဃီတမ့ၢ်ဘၣ်. ပတၢ်ကတိၤန့ၣ် အကမၣ်အိၣ်, အဘၣ်အိၣ်နာ်က့န့ၣ် ပဘၣ်ကနၣ်လိာ်သး စိာ်လိာ်သး ယၢ်ခီယၢ်ပာ်တဲတၢ်န့ၣ် အိၣ်ဒီးအလုၢ်အပှ့ၤ, တဲတၢ်န့ၣ် ကဘၣ်အိၣ်ဒီးအလုၢ်အပှ့ၤ ကဘၣ်အိၣ်ဒီးအမး, နည့မနုၤဒ် နတဲဘျဲၣ်မနုၤဒ်န့ၣ် နမ့ၢ်ပြၢတၢ်န့ၣ် နကဘၣ်အိၣ်ဒီးအမး, အမးကဘၣ်အိၣ်, အမးမ့ၢ်တအိၣ်ဘၣ်န့ၣ် နတနၢၤတၢ်ဘၣ်, ဒ်သိးနဒိးစဲးလီၤ. နဒိးစဲးန့ၣ် ကဘၣ်မ့ၢ်ဝဲဒၣ် 40 ဆူဖီခိၣ်လီၤ, နန့ၢ်ဆူ 40 ဆူဖီလာ်န့ၣ် တဖျိနီတဘ့ၣ်ဘၣ်ကွၢ်. ဒ်န့ၣ် အဃိန့ၣ်ဂုာ်ကျဲးစၢး, ပကဘၣ်ဂုာ်ကျဲးစၢး, အဃိန့ၣ် တၢ်ဃူတၢ်ဖိးန့ၣ် ပမ့ၢ်ဂုာ်ကျဲးစၢးအီၤဒီး ပပှၤကလုာ်န့ၣ် ဒ်နကွၢ်မ့ၢ်တတဲတၢ်ဃူတၢ်ဖိးဧါ, လဲၤတဲတၢ်ဃူတၢ်ဖိးတဂၤဝဲစံးဘျုးလီၤနီၤ, ဒီးစံးဘျုးန့ၣ်, ပတဲတၢ်ဃူတၢ်ဖိးအံၤန့ၣ် တမ့ၢ်လၢပတဲဒၣ်လၢပကစၢ်အဂီၢ်ဘၣ်, ဆူမဲာ်ညါနံၣ် 100 အဂီၢ်, ပဖိပလံၤမ့ၢ်အိၣ်မူဘၣ်လၢမ့ၢ်ထံၣ်ဘၣ်ဝဲအဖုတဂၤအံၤ အဖါတံၢ်တဂၤအံၤ အဖုဖးဒိၣ်တဂၤအံၤန့ၣ် တဲဒၣ်ကမ့ၢ်ဖုမနုၤလီၤတဂၤန့ၣ် ကသ့ၣ်ညါက့ၤဝဲဒၣ်, ကအိၣ်တီၢ်လၢတၢ်စံၣ်စိၤတဲစိၤပူၤဖဲလၢတၢ်ဂီၤမူပူၤလီၤစိၤလီၤ. မ့ၢ်တဟးဂီၤဘၣ်မး, ဒ်န့ၣ်, အဃိန့ၣ် ပဖိပလံၤဆူမဲာ်ညါန့ၣ် မ့ၢ်သ့ၣ်ညါဝဲ ပဝဲပလီၢ်ကီတၢ်ဃူတၢ်ဖိးလီၤ. ပဒုးတၢ်ခဲအံၤန့ၣ် တမ့ၢ်ပဒုးတၢ်စုကဝဲၤဘၣ် နီတမံၤဘၣ် တၢ်မနုၤမးတအိၣ်ဘၣ် မုၢ်ကျိၤဝဲၤကွာ်ဘၣ် တလဲၤစံယိယဲနီတပူၤဘၣ် ပဒုးတၢ်လၢတၢ်ဃူတၢ်ဖိးလီၤ. နကလဲၤဖဲလဲၣ် လၢမုၢ်ကျိၤဝဲၤကွာ် နတၢ်ဃူတၢ်ဖိးမ့ၢ်တအိၣ်ဘၣ်နာ်က့ တကၠိၢ်တလီၢ်လီၤဖးလီၤ. သူၣ်ထီၣ် မၤဖဲလဲၣ်မး တကၠိၢ်ဖိန့ၣ်လီၤဖးလီၤ ကဲထီၣ်တန့ၢ်ဘၣ်. ခီဖျိလၢ ပတသူၣ်လီၤပဂံၢ်ကျၢၤကျၢၤ ပတသူၣ်ထီၣ်သကိးပတၢ်ဃူတၢ်ဖိးဒီး နန့ၢ်သးကဘူးဒၣ်န့ၣ် လၢဖုမ့ၢ်ခဲမနၤကဟဲမၤသံယၤ, ဖိသ့ၣ်လံၤသ့ၣ်ခိးက့ၤနီၤ ဘျီန့ၣ် ပာ်ပျၢ်သးက့ၤ နန့ၢ်သးတဘူးလၢၤဒီး, အဃိန့ၣ် ယဲဒ် ဖဲယအိၣ်မူဒံးဆၢကတီၢ်ဒီး ယကတဲဝဲတၢ်ဃူတၢ်ဖိးလီၤ. ဒီးယတကွၢ်မဲာ်နီတဖုဘၣ် မ့ၢ်တလိၤဘၣ် ယယါကိးဖုဒဲးလီၤ. ဘၣ်သိၣ်ကိးဖုဒဲးလီၤ. မ့ၢ်လိၣ်ဂၤစဲးဂၤစဲးကိးဖုဒဲးန့ၣ် ဘၣ်သိၣ်ဂၤစဲးစဲးကိးဖုဒဲးလီၤ. ယနာ်က့န့ၣ် အါနၢ်ယၤတဂ့ၤ ယမ့ၢ်ကမၣ်န့ၣ် တဲယၤဟီ, တဲယၤလိၤလိၤဘျၢဘျၢ တဲယၤမ့ၢ်ဘၣ်အၢ, တံၢ်ဧၢ, ကၠီဧၢ, ဒိ, သရၣ်ဧၢ, ပုၢ်ဒ့ဧၢ, ခီပညီကိးလၢ လီၤယီၢ်ပာ်ကဲတခါတခါန့ၣ် တဲလၢအဂ့ၢ်အကျိၤ, ယမ့ၢ်ဘၣ်ဘှီန့ၣ် ဆဲးဆ့န့ၣ် ယဘှီတဘျီဃီလီၤ. မ့ၢ်ဘၣ်ဃ့ကညးန့ၣ် တဘျီဃီန့ၣ် ယၤန့ၣ် ယဃ့ကညးလီၤ. ယတၢ်အိၣ်မူန့ၣ်ဒ်န့ၣ်လီၤ. တၢ်ဘျုးဒိၣ်မး ဖိသ့ၣ်လံၤသ့ၣ်လၢတနံၤညါန့ၣ် ဟဲနုာ်လီၤဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk န့ၣ်လီၤ. မ်တၢ်ဃူတၢ်ဖိးအိၣ်ဒီးနၤအိၣ်ဒီးယၤ အိၣ်ဒီးပဝဲကိးဒံကိးဒဲးတက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.